ဟါနၤလၢအဂ့ၤ ဒီပုၢ်ဒီဝဲၢ်နီၢ်ကၠီဒ့မုၣ်ဒ့ခွါမုၢ်ဂၢ်ဖါတံၢ်ကိးဒံနီၢ်ဂၤဒဲးနီၤ, ပတိၢ်ကီၢ်လိာ်သးဒီးစီၤဟ့ၣ် Karen Story ဒီးလံနီၤ. အဲၣ်ဒိးဟဲတဲဆဲးစၢၤဒီပုၢ်ဒီဝဲၢ်တၢ်လၢပျၢၤတနံၤညါန့ၣ် ဘၣ်ဃးလၢဖးကိၣ်မံၣ် ဖးကိၣ်မံၣ်နီၤ. ဖးကိၣ်မံၣ်အဆဲးနီၣ်ဂံၢ်ခံကၢတကၢဒီးအကတၢၢ်တကၢလီၤ ဒီပုၢ်ဒီဝဲၢ်သ့ၣ်နီၤ. အဃိန့ၣ်ဒုး ဘၣ်ဃးလၢဖးကိၣ်မံၣ်အဆဲးနီၣ်ဂံၢ်ခံကၢတကၢဒီး ဟဲလီၤကဒါက့ၤလံ ဒီပုၢ်ဒီဝဲၢ်သ့ၣ် ပတတဲထီလၢၤဘၣ်နီၤ ပကလဲၤဝဲဒၣ်လၢဖးကိၣ်မံၣ်အဂ့ၢ်အကျိၤန့ၣ်လီၤ. ဒီးမ့ၢ်ဘၣ်တဲန့ၣ်နီၤ, တုၤမ့ၢ်လၢဖးကိၣ်မံၣ်ဒီးပၢ်န့ၣ် အဝဲသ့ၣ်န့ၣ် လဲၤအိၣ်လဲၤဆိးဝဲဒၣ်လၢပှၢ်ပူၤဘျီန့ၣ်နီၤ. မ့ၢ်ဘၣ်တဲလၢဖးသးမံလၢ ဖးကိၣ်မံၣ်လၤအီၤလၢအနးဒ့ခံကၢ် အမဲာ်ပီၤတၢ်ပီၤ နးဒ့ခံညီခိၣ်ညီ ခိၣ်တဲနၢ်တဲတဂၤန့ၣ်ဒုး ဒီးအဖှဲးတဒူၣ်န့ၣ်နီၤ. တဘျီန့ၣ်ဒီးသဝီသးပှၢ်မ့ၢ်ဂ့ၤဒီးအခ့ဒီးအပှၤတံၤဖိသကိးဖိန့ၣ် ပိာ်ထီၣ်လိာ်သးခံဒီဒူၣ်ဒီထၢန့ၣ် တဲဝဲဒၣ်နကွၢ်ကွၢ်မး အလၣ် ကၠီဒီးချံၣ် ကၠီဒီးနး ကၠီဒီးဒီ ကၠီဒီးချံၣ် ကၠီဒီးကွၢ်န့ၣ် ပှၢ်တဘျီန့ၣ်ဒီဖှဲး တဲဝဲဒၣ် ပိာ်ထီၣ်လိာ်သးခံဒီဖှဲးလၢ ကလဲၤမၤသံဝဲဒၣ် ဖါတံၢ်မိၤဆိဒီးအဖိခွါဖးကိၣ်မံၣ်န့ၣ်လီၤ. တဘျီန့ၣ်န့ၣ် လဲၤလံ, တဘျီန့ၣ်ဒုးန့ၣ် နကွၢ်ကွၢ်မး တဲဝဲဒၣ် ဒီးထွံၣ်ဒီးထိးဒီးကသ့ၣ်ဒီးကဆီ နကွၢ်ကွၢ်န့ၣ် ပှၢ်ဟီၣ်ခိၣ်ခုၣ်ပြိပာ်တဲဝဲ တဘျီန့ၣ်န့ၣ် တဲဝဲဒၣ် မ့ၢ်ဘၣ်ဃးလၢဖါတံၢ်မိၤဆိဒီးအဖိခွါဖးကိၣ်မံၣ်ဒုးန့ၣ်နီၤ, အဝဲသ့ၣ်ခံဂၤန့ၣ်ဒုး အိၣ်ဝဲဒၣ်ဒုးဒ်သိး တသ့ၣ်ညါတၢ်နီတမံၤဧါမး အိၣ်ဝဲဒၣ်လၢပှၢ်ပူၤလၢကစၢ်ကျီၢ်န့ၣ်, ဘၣ်ဆၣ်တဲဝဲဒၣ် မ့မ့ၢ်လၢဖးသးမံဒီးဖှဲးတဒူၣ်န့ၣ်ဒုးန့ၣ်နီၤ, တုၤမ့ၢ်လၢဟဲတုၤဝဲဒၣ်လၢဖါတံၢ်မိၤဆိသဝီတၢ်လီၢ်လီၢ်လံၤဖဲန့ၣ်ဘျီန့ၣ်နီၤ, ပှၢ်ဒီးထွံၣ်ဒီးထိးန့ၣ်န့ၣ်နီၤ ဖီၣ်ဆူၣ်ဖီၣ်ကၠီဒီးပှၤကူပှၤကညီဘျီန့ၣ် မၢဝဲဒၣ်လၢပှၤကလဲၤကွၢ်ဝဲဒၣ် ပှၤကလဲၤဃုဝဲဒၣ်လၢ ဘၣ်ဃးဖါတံၢ်မိၤဆိဒီးအဝဲအဖိခွါဖးကိၣ်မံၣ်န့ၣ်လီၤ. တုၤမ့ၢ်လၢဖးသးမံန့ၣ်နီၤ, ဟဲဖီၣ်ဆူၣ်ဟဲဖီၣ်ကၠီ ဟဲတွံၢ်တရိ ဟဲတွံၢ်တရၣ် ဟဲမၤဒၢၣ်မၤလီၤပှၤကူပှၤကညီပှၤဒူဖိသဝီဖိသ့ၣ်တဖၣ်န့ၣ်ဘျီန့ၣ်နီၤ, ပှၢ်ပှၤဒူဖိသဝီဖိသ့ၣ်တဖၣ်န့ၣ်ဒုးပျံၤတၢ်ဖုးတၢ် တဲဝဲဒၣ်လၢ ပတထံၣ်ဘၣ်နီၤ, ဘၣ်ဃးလၢဖါတံၢ်မိၤဆိဒီးအဖိခွါဖးကိၣ်မံၣ်န့ၣ်ဒုး ပတထံၣ်ဘၣ်, မ့ၢ်လဲၤအိၣ်ဂ့ၤဖဲလဲၣ် လဲၤအိၣ်ဂ့ၤဖဲလဲၣ် ပတသ့ၣ်ညါဘၣ်. ဒီးလီၤမၢ်တဖးယံာ်လံ လီၤမၢ်တဘျုးသီလံနီၤ, ဝံထီၣ်ဒီးဘုဘ့ၣ်ဒီးဟုသးန့ၣ် လီၤမၢ်ဖးယံာ်လံ. အဃိန့ၣ်န့ၣ်မ့ၢ် ပကထံၣ်အီၤအဂီၢ်န့ၣ် လၢပဂီၢ်န့ၣ်ကီက့ၤနီၤ. မ့မ့ၢ်လၢဖးသးမံဒုးန့ၣ် ပှၢ်ဒီးသဝီသးပှၢ်တရၢၢ်န့ၣ်ဒုးနီၤနီၤ တဲဝဲဒၣ်တမ့ၢ်ဘၣ်. သုကဘၣ်ထံၣ်လီၤ ဒ်လဲၣ်ဂ့ၤဒ်လဲၣ်ဂ့ၤဒုး သုကဘၣ်ဟးဃုစၢၤပှၤလီၤနီၤ. သုဟးဃုစၢၤပှၤမ့ၢ်တဘၣ်ဘၣ်ဒုး ပကမၤသံသုဒီသဝီလီၤနီၤ. နကနၣ်မးဖဲန့ၣ်ဘျီဒုးန့ၣ် ပှၤဒူဖိသဝီဖိသ့ၣ်တဖၣ်န့ၣ်ဒုး ကိးဂၤကိးဂၤန့ၣ်နီၤ, ပှၢ်လၢကျီလၢကျါဒုးဃုစၢၤဝဲဒၣ် ဘၣ်ဃးလၢဖးသးမံလၢ ဖါတံၢ်မိၤဆိဒီးဖးကိၣ်မံၣ်န့ၣ်လီၤ. တနီၤဒုးမူထီၣ်ဒီးထွံၣ်မူထီၣ်ဒီးထိးန့ၣ် လဲၤတဲဝဲဒၣ်ထီၣ်ဂဲၤစၢၤလီၤကလိလဲၤညါတၢ်ဘိးဘၣ် ဟးဃုညါ ဟးဃုညါန့ၣ်, ဟးဃုဝဲသ့ၣ်န့ၣ် တဲဝဲဒၣ် ပှၢ်ဃုတဘၣ်ဘၣ်နၤ, ဃုညါန့ၣ် လဲၤညါဖျိဖးယံၤဖးစၢၤ, ဃုဝဲဒၣ်ဖးကိၣ်မံၣ်ဒီးပၢ်ဖါတံၢ်မိၤဆိတဘၣ်ဘၣ်ဘျီန့ၣ်နီၤ ဖးသးမံဒီးဖှဲးတဒူၣ်န့ၣ်ဒုးန့ၣ် ဟဲက့ၤကဒါက့ၤဆူအတၢ်လီၢ်တၢ်ကျဲနီၤ. တုၤမ့ၢ်လၢဟဲက့ၤကဒါဆူအတၢ်လီၢ်တၢ်ကျဲဘျီန့ၣ် ဃုန့ၢ်ဝဲဒၣ်ဘၣ်ဃးလၢပှၤဒွးတၢ်သ့နၤ, ပှၤကၢ်တၢ်သ့ ပှၤဒွးတၢ်သ့တဂၤနီၤ. ဖဲန့ၣ်န့ၣ် ဖးသးမံန့ၣ် လဲၤဝဲဒၣ်လၢဖုသးပှၢ်တဂၤအအိၣ်ဘျီန့ၣ် တဲဝဲဒၣ် ဖုဧၢ, လိၣ်ဘၣ်နတၢ်မၤစၢၤနီၢ်ကီၢ်လီၤ. ဘၣ်မနုၤဃိလဲၣ်န့ၣ် ဃုစၢၤဒီး ဒွးစၢၤကွၢ်ယၤပှၤတဂၤအံၤ ဒီးပှၤဒီဖိပၢ်ခံဂၤအံၤတထံၣ်နၤ, ဒွးစၢၤကွၢ်ယၤတထံၣ်နၤ. အဃိန့ၣ် ဘၣ်မနုၤဃိလဲၣ်န့ၣ်နီၤ, ထိပသ့ယၤအံၤ နကွၢ်ဝဲဖုဧၢ, ယမဲာ်ပီခါပီ ယခိၣ်နွံခါဘဲ တကးဒံးဘၣ်န့ၣ်နီၤ မၤသံစ့ၢ်ကီးဒီးယသကိး တစှၤန့ၢ်ဒံးပှၤနွံဂၤဃိးဂၤခွံဂၤဘၣ်. အဃိန့ၣ်န့ၣ် ဖုဧၢ, ဝံသးစူၤလီၤနၤ, ဒ်သိးနထိၣ်ကွၢ်ဒွးကွၢ်န့ၢ်ကွၢ်ယၤနီၤ, ဘၣ်ဃးလၢသဝီဖဲန့ၣ်န့ၣ် ပှၤမံၤလၢဖါတံၢ်မိၤဆိဒီးအဖိခွါဖးကိၣ်မံၣ်ခံဂၤန့ၣ် မ့ၢ်လဲၤအိၣ်လဲၤဆိးလၢတၢ်လီၢ်တၢ်ကျဲ ဒီးလဲၤအိၣ်ဖျဲၣ်တကပၤလဲၣ်. ပှၢ်ဖဲန့ၣ်လီၤဒုး ဖုသးပှၢ်တဂၤန့ၣ်ဒုး ပှၢ်နနီၤ ဆိကမိၣ်တၢ်ဃဲဃဲ ကွၢ်ထံၣ်ဝဲဒၣ်ဖးသးမံတဂၤအံၤ အတၢ်ပာ်သူၣ်ပာ်သးတဲဝဲ. တုၤမ့ၢ်လၢဖုသးပှၢ်န့ၣ် ကွၢ်ထံၣ်ဝဲဒၣ်ဖးသးမံဒီးတၢ်ပာ်သူၣ်ပာ်သးတၢ်တဲတၢ် တကးဒံးဘၣ်ဒီးသဝီသးပှၢ်သ့ၣ်တဖၣ်မ့ၢ်ဂ့ၤနီၤ, ဒီးပှၤဒူအတံၤဖိသကိးဖိသ့ၣ်တဖၣ်န့ၣ်နီၤ ဆိၣ်တၢ်ထုတၢ်သူၣ်ပှံထီၣ်သးပှံထီၣ်တၢ်နီၤ. ဖဲန့ၣ်န့ၣ်နီၤ, ဖဲန့ၣ်ဆၢကတီၢ်န့ၣ် ဖုသးပှၢ်န့ၣ် ကွၢ်လီၤဝဲဒၣ်ဖးသးမံမဲာ် တဲဝဲဒၣ်လံၤခွါဧၢနီၤ, ဘၣ်ဃးလၢဖုကတဲနၤ ပှၤဒီဖိပၢ်ခံဂၤန့ၣ် အဂ့ၢ်အကျိၤလၢအအိၣ်တၢ်ဆိးတၢ်လီၤတံၢ်လီၤဆဲးဒုး ဖ ဖုဒွးန့ၣ် တဘၣ်ဒိၣ်ဒိၣ်ယံၤဘၣ် ဘၣ်မနုၤဃိလဲၣ်န့ၣ်နီၤ. ဘၣ်ဆၣ်ဖုသ့ၣ်ညါထဲတမံၤလၢ ပှၤဒီဖိပၢ်ခံဂၤန့ၣ်ဒုး ပိာ်ထီၣ်ကစၢၢ်ဒီး လဲၤဝဲဒၣ်လိၤလိၤလၢကစၢၢ်ဖးဒိၣ်လၢ နမ့ၢ်လဲၤဘၣ် နမ့ၢ်လဲၤမံဘၣ်လၢကျဲခံသီသၢသီကျဲဖဲန့ၣ်ဆၢကတီၢ်ဒီး တုၤမ့ၢ်လၢနမ့ၢ်လဲၤလၢ သၢသီတသီအဆူမဲာ်ညါလံန့ၣ်တကပၤန့ၣ်နီၤ ဘၣ်သ့ၣ်သ့ၣ်နကတိၢ်ဝဲဒၣ် ပှၤဒီဖိပၢ်ဖဲန့ၣ်လီၤ. မ့မ့ၢ်လၢအဂုၤအဂၤလၢကဟးထီၣ်ကျဲ လၢကလဲၤဆူတၢ်လီၢ်လၢအဂုၤအဂၤန့ၣ် ယဒွးန့ၣ် ယဒွးကွၢ်ဖဲယတၢ်ဒွးကွၢ်ဒီးယတၢ်ကၢ်ကွၢ်န့ၣ် အဝဲအလဲၤတၢ်န့ၣ်ဒုး တထံၣ်ဒီးတသ့ၣ်ညါလၢကဟးထီၣ်အလီၢ်တအိၣ်ဘၣ်. ဘၣ်ဆၣ်လၢယတၢ်ဒွးန့ၣ်ဒုး အလိၤဘၣ်ယၤဒိၣ်ကတၢၢ်န့ၣ်လၢယတၢ်ကၢ်ဒီးယတၢ်ဒွးန့ၣ် အလိၤဝဲဒၣ်ဖဲ နမ့ၢ်လဲၤပိာ်ဝဲဒၣ်ကစၢၢ်ဖးဒိၣ်သ့ၣ်တဖၣ်န့ၣ် ဒီးနမ့ၢ်လဲၤဝဲဒၣ်ဆူကစၢၢ်ဖးဒိၣ်အချၢဃံလံန့ၣ် တကပၤန့ၣ်ဒုး ယဒွးန့ၣ် ပှၤဒီဖိပၢ်ခံဂၤန့ၣ် ကအိၣ်ဖဲန့ၣ်လီၤ. ဒီးဖဲန့ၣ်ဘျီဒုန့ၣ် မ့ၢ်ဘၣ်တဲန့ၣ်နီၤ ဖးသးမံဒီးသဝီသးပှၢ်ဒီးအတံၤဖိသကိးဖိလၢ အဘၣ်ဒိဘၣ်ထံးရၢၢ်န့ၣ်နီၤ ဒီးအပုၢ်အဝဲၢ်သ့ၣ်တဖၣ်န့ၣ်ဒုန့ၣ် ပှၢ်ကၠီထီၣ်ဃဲကၠီထီၣ်ဘီကၠီထီၣ်ကဒါက့ၤဒါဒီးချံၣ်ဒီးကွါနီၤ. ဒီးအဝဲသ့ၣ်တဖၣ်န့ၣ်နီၤ မ့ၢ်ဘၣ်တဲန့ၣ် ပာ်လီၤသးလၢကလဲၤကူၣ်သံဝဲဒၣ် ကလဲၤမၤသံဝဲဒၣ် ဖါတံၢ်မိၤဆိဒီးအဖိခွါဖးကိၣ်မံၣ်န့ၣ်လီၤ. ဒီးမ့ၢ်ဘၣ်တဲဖဲန့ၣ်န့ၣ် ဖါတံၢ်သဝီသးပှၢ်န့ၣ်နီၤ ဒီးဖးသးမံဒီးအဖှဲးတဖှဲးန့ၣ်နီၤ ပိာ်ထီၣ်လီၤသးခံန့ၣ်ဒုး အိးထီၣ်ဒီးမီကျိဒီးတဘျုးဒီးတၢ်ယါန့ၣ် ပိာ်ထီၣ်လီၤသးခံလဲၤသွါလီၤနီၤ. တဘျီန့ၣ်လဲၤလံ ထီၣ်ကစၢၢ်လီၤကလိၣ် ပိာ်လီၤတၢ်လူၢ်တၢ်တြီၤ ပိာ်ထီၣ်ကစၢၢ်ဖးဒိၣ်တလူၢ်န့ၣ်နီၤ ပိာ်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 မံလၢကျဲတသီ လဲၤဒီးလံ တဘိးဘၣ် တဲဝဲဒၣ် ဃီလီၤတၢ်လူၢ်တၢ်တြီၤထံကျိထံကွၢ်န့ၣ် လဲၤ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 မံဒီးတသီ မ့ၢ်တဲလၢအဖုၣ်န့ၣ်နီၤ လဲၤမံဝဲဒၣ်လၢသၢသီတသီဝံၤဘျီန့ၣ်နီၤ ကွၢ်ဝဲဒၣ်လၢကစၢၢ်လၢန့ၣ်တကပၤဒုး ကစၢၢ်ဖးဒိၣ် ကစၢၢ်ဖးထီသ့ၣ်ဖးဒိၣ် ဝၣ်ဖးဒိၣ် ဆၣ်ဖိကီၢ်ဖိနၤဒုးသီၣ်ဖးညါန့ၣ် လီၤဘီလီၤမုၢ်နီၤ. ဖဲန့ၣ်န့ၣ် ဖးသးမံဒီးအဖှဲးတဒူၣ်န့ၣ်ဒုး အဝဲသ့ၣ်တဖၣ်န့ၣ်ဒုးပာ်လီၤသးလၢ ဆၣ်ဖိကီၢ်ဖိတိဒီး မ့ၢ်တိနာ်က့ဒုး တိလၢကျဲဒီး ပကခးအီၣ်ပကအီၣ်ခဲလၢာ်လီၤနီၤ. အဝဲသ့ၣ်တဖၣ်န့ၣ်ဒုး ပာ်ဖှိၣ်ထီၣ်လိာ်သးဒီးတံၤဖိသကိးဖိဒီတဒူၣ်ညါန့ၣ်န့ၣ်နီၤ, ဒီးထွံၣ်ဒီးထီန့ၣ်နီၤ, ပှၢ် ဘၣ်ဃးလၢခးန့ၢ်ဝဲဒၣ် ဘၣ်ဃးလၢတၢ်အီၣ်တၢ်အီဒ်သိးတၢ်အၢဝါမဲာ် လံၣ်ဘီတၢ်ဖိညီ ဆၣ်ဖိကီၢ်ဖိတၢ်ဟိတၢ်ဃီဒုးခးန့ၢ်ကလၢ်အံၤလီၤ. ဒီးဖဲန့ၣ်န့ၣ် တဲဝဲဒၣ် ဘၣ်တနံၤတၢ်တဟါန့ၣ်န့ၣ်နီၤ ဖါတံၢ်မိၤဆိနာ်က့န့ၣ် အဝဲန့ၣ်ဒွး ပှၢ် ကလဲၤဃုအီၣ်ပျီၣ်ဒီးဝဲဒၣ်တၢ်အီၣ်တၢ်အီလၢပှၢ်ပူၤ ဆၣ်ဖိကီၢ်ဖိတဒုခံဒုအံၤနီၤ ဒွးဝဲ ဖဲမ့ၢ်န့ၣ် ဖါတံၢ်မိၤဆိန့ၣ် ကၠီထီၣ်ဒီးအတၢ်ဖိတၢ်လံၤလၢအချံၣ်အကျိအကစၢ်ဒၣ်ဝဲန့ၣ်နီၤ, လဲၤလီၤတဝဲတဘျီန့ၣ်, လဲၤဘျီန့ၣ်ကနၣ်နၤ ပှၤသီၣ်ဟူသီၣ်ဝါ ပှၤတဲတၢ်သီၣ် ပှၤနံၤသီၣ် ပှၤနံၤဝဲၢ်ပျီၢ်ကဒီး ပှၤသီၣ်ပှၤသဲအရၤလံနၤ တၢ်တတီၤအံၤ ဖါတံၢ်မိၤဆိန့ၣ် လဲၤကွၢ်ကၠူၣ်ဃဲဃဲ အါအါ ပှၤတဒူၣ်တဒါတမ့ၢ်ပှၤဂုၤပှၤဂၤဧၢ, ပှၤတဒူၣ်အံၤဒုးမ့ၢ်ဝဲဒၣ်ဖါသးမံဒီးသဝီသးပှၢ်ဒီး အခ့အပှၤတံၤဖိသကိးဖိသ့ၣ်တဖၣ်န့ၣ်လီၤမးလဲၣ်. အ့ဒီးတကးဒံးဘၣ်ဒီး ပဒူသဝီပှၤကညီသ့ၣ်တဖၣ်န့ၣ် ပာ်တဘျုးဂၤညါမုၢ်တၢ်အံၤ ဖဲမ့ၢ်န့ၣ် ဖါတံၢ်မိၤဆိန့ၣ်နီၤ, တုၤမ့ၢ်လၢထံၣ်ဝဲဒၣ်ဖါသးမံယါန့ၣ်ဝံၤဘျီန့ၣ် အဝဲန့ၣ် ဘျံးလီၤက့ၤဒီးအချံၣ်ဧါ ဘျံးလီၤက့ၤဒီးအကျိဧါနီၤ, ဘၣ်တဲဟဲက့ၤဝဲဒၣ်လၢအဖိခွါ ဖးကိၣ်မံၣ်အိၣ် ဟဲက့ၤဝဲဒၣ်လၢအဒၢးန့ၣ်, ဘျီန့ၣ်တဲဝဲဒၣ်အဖိခွါန့ၣ်နီၤ, ဖိခွါဧၢနီၤ, အလါ ဖါသးမံဒီးအဖှဲးတဖှဲးဒုး ဟဲတစှၤဘၣ် ပၢ်တဲ, မ့ၢ်နဲဒၣ်န့ၣ် နဲဒၣ်မ့ၢ်နဆိကမိၣ် နကဆိကမိၣ်ဒ်လဲၣ်နီၤ. ဖးကိၣ်မံၣ်ကွၢ်တၢ်ပၢ်မ့ၢ်တဲပၢ်ဧၢနီၤ, ဒီးဟဲဒၣ်ဝဲမးနၤ, တၢ်လီၢ်တၢ်ကျဲပှၢ်ဖးယီၢ်ကၢ်ပူၤဒုးဒၣ်နမၤဘၣ်အယၤ, နစံၣ်လီၤလၢပှၢ်န့ၣ် မ့ၢ်လူၤနၤချုးချုးတချုးချုး နဘျံးလီၤဝဲခိၣ် နလၤလီၤဖဲန့ၣ်တဂၤ, စံၣ်ထီၣ်ကစၢၢ်လူၤနၤချုးချုးတချုးချုး နတီတံၢ်လီၤဖဲန့ၣ်သံတဂၤ, နကျဲၤဘၣ်ဘီလီၤ. ဘၣ်ဆၣ်သနာ်က့ တချုးလၢပကမၤဒံးဘၣ်န့ၣ်နီၤ, ပကဘၣ်အိၣ်ခူသူၣ်ဆိပာ်စၢၤကွၢ်နီၤ, မ့ၢ်နကလၢပတံၤဖိပသကိးဖိဘၣ်ဃးလၢ ပှၤမံၤသ့ၣ်တဖၣ်အံၤန့ၣ်မ့ၢ် အသူၣ်အိၣ်သးအိၣ်လၢကအီၣ်ဝဲဒၣ်ပှၤကူပှၤကညီဒီး ကအီၣ်ဝဲဒၣ်ဖါသးမံဒီးသဝီသးပှၢ်တဒူၣ်န့ၣ်မ့ၢ် ကအီၣ်ဝဲမ့ၢ်အသူၣ်ကအိၣ်သးကအိၣ်ဝဲဧါ, ဒီးကွၢ်ပကကွၢ်ကွၢ်မ့ၢ်ကမၤဝဲဒ်လဲၣ်နီၤ. နကနၣ်ဝဲဖဲန့ၣ်ဘျီန့ၣ်နီၤ, ဖးကိၣ်မံၣ်န့ၣ် တုၤမ့ၢ်လၢတဲဘၣ်ပၢ်ဖါတံၢ်မိၤဆိယါန့ၣ်ဘျီန့ၣ်နီၤ, ဖါတံၢ်မိၤဆိဒုး ပှၢ်ဒွးဝဲအသးဒုး ဘၣ်ပိာ်နၤ, ပှၤမံၤတဒူၣ်အံၤဒုး ဘၣ်ပှဲၤ, မ့ၢ်တိၢ်ကီၢ်ဒီးပှၤဘၣ်ဃးလၢဖါသးမံဒီးအဖှဲးတဖှဲးန့ၣ်ဒုး မ့ၢ်ဟဲတိၢ်ကီၢ်လိာ်သးဒုး ပှၤမံၤတဒူၣ်န့ၣ်ဒုးလၢအဂီၢ်ဒုး ကိးအီၣ်ဘၣ်တၢ်ဝံတၢ်ဆၢနၤ. ဒီးမ့ၢ်ဘၣ်တဲဖဲန့ၣ်ဘျီန့ၣ်နီၤ ဘၣ်ဃးလၢဖါတံၢ်မိၤဆိန့ၣ် အဝဲအိၣ်ဃိတသ့လၢၤဘၣ်တဘျီန့ၣ် ဖါတံၢ်မိၤဆိန့ၣ်ဒုး တဲဘၣ်ဖိခွါဖးကိၣ်မံၣ်န့ၣ် ဖိခွါဧၢနီၤ, ပကလဲၤဝဲဒၣ်လၢ တၢ်လီၢ်လၢမဲာ်ညါတစဲး ပကလဲၤဝဲဒၣ်လၢပှၤမံၤသ့ၣ်တဖၣ်န့ၣ် အိၣ်တၢ်လီၢ်န့ၣ် ပကလဲၤတဲကၠီနၤ, အီၣ်ပှၤကညီမ့ၢ်ဝံၣ်န့ၣ် ပမၢလဲၤယါထံၣ်. ဖဲဘျီန့ၣ်နီၤ ဖးကိၣ်မံၣ်ဒီး ဖါတံၢ်မိၤဆိခံဂၤန့ၣ် ဒီဖိပၢ်ခံဂၤန့ၣ် ပိာ်ထီၣ်လိာ်သးခံန့ၣ် လဲၤဝဲဒၣ်လၢပှၤမံၤတၢ်လီၢ် ပှၤမံၤသဝီတသဝီန့ၣ်ဒုး ပှၤတဲဝဲဒၣ် နကွၢ်န့ၣ်ဒုး ဟံၣ်ဒုးပှၤတ့ထီၣ်လီၤလၢ သ့ၣ်လၣ်အူဝၣ်လၣ်အူအခိၣ်ဒၢးနာ်က့ ဘၢဘၢတဘၢဘၢလီၤ. ဒီးမ့ၢ်ဘၣ်တဲဖဲတၢ်လီၢ်တၢ်ကျဲသ့ၣ်တဖၣ်န့ၣ်ဒုးနီၤ ပှၤ နကွၢ်န့ၣ်အိၣ်ဒီးတၢ်ပူၤနၤဧၢနီၤ. တၢ်ပူၤတရၢၢ်န့ၣ်ဒုး မ့ၢ်ဘၣ်တဲန့ၣ် ပှၤမံၤသ့ၣ်တဖၣ်န့ၣ် အါတက့ၢ်လၢအဝဲသ့ၣ်န့ၣ်နီၤ မံန့ၣ်မံလၢတၢ်ပူၤသ့ၣ်တဖၣ်န့ၣ်လီၤနီၤ. မ့ၢ်ဘၣ်တဲဖဲန့ၣ်ဘျီန့ၣ် ဖးကိၣ်မံၣ်န့ၣ် တုၤမ့ၢ်လၢ ဖးကိၣ်မံၣ်ဒီးပၢ် ဖါတံၢ်မိၤဆိန့ၣ် လဲၤတုၤဝဲဒၣ်လၢပှၤမံၤသ့ၣ်တဖၣ်န့ၣ် အိၣ်တၢ်ဆိးတၢ်လီၢ်အဒူအသဝီအလီၢ်အကျဲဖဲန့ၣ်ဘျီန့ၣ်နီၤ မ့ၢ်ဘၣ်တဲဖဲန့ၣ်န့ၣ် ဖါတံၢ်မိၤဆိန့ၣ် တဲဘၣ်ဝဲဒၣ် ဘၣ်ဃးလၢပှၤမံၤအခိၣ်ဖးဒိၣ်တဂၤန့ၣ် တဲဝဲဒၣ် ပှၤမံၤသးပှၢ်ဧၢ, ပှၤဟဲတဖှဲးန့ၣ်ဒုး တမ့ၢ်လၢကဟဲလၢ ကဟဲမၤတၢ်ဂ့ၤတၢ်ဝါဘၣ်. ကဟဲလၢကဟဲမၤသံဝဲဒၣ်ပှၤတကးဒံးဘၣ်န့ၣ် ကဟဲမၤသံဝဲဒၣ်သုအဂီၢ်န့ၣ်လီၤ. ဒီးမ့မ့ၢ်လၢသုန့ၣ်မ့ၢ်သုကဆိကမိၣ်ဒ်လဲၣ်နီၤ. ပှၤမံၤဖးဒိၣ်အခိၣ်သးပှၢ်တဂၤန့ၣ်ဒုး ပှၤနကွၢ်အခိၣ်သးဃံဒီး နကွၢ်ဝဲမး အိၣ်ဒီးတၢ်သွံၣ်တၢ်စီၤ တကးဒံးဘၣ် မဲာ်သၣ်တဘ့ၣ်န့ၣ်ဒုး အိၣ်ညါသူဃးအုကနၤန့ၣ် နကွၢ်လီၤပျံၤလီၤဖုးနီၤ. ဖဲန့ၣ်ဘျီန့ၣ်နီၤ ဟဲဃီၤဝဲဒၣ်လၢဖါတံၢ်မိၤဆိဒီးဖိခွါဖးကိၣ်မံၣ်အိၣ်န့ၣ် ဟဲဃီၤညါမးယၢနၤ ထုးလၢ ထုးလၢ ဟဲဃီၤညါကးငါ ကးငါဘျီန့ၣ်နီၤ တဲဝဲဒၣ်ဒ်လဲၣ်န့ၣ် ခီဖျိလၢသုဒီဖိပၢ်ခံဂၤအဃိလီၤ တဲဝဲ. ယထံၣ်ယသ့ၣ်ညါခဲလၢာ်, ခီဖျိလၢသုဒီဖိပၢ်ခံဂၤအဃိန့ၣ် ပှၤတဒူၣ်န့ၣ်န့ၣ် ကဟဲမၤဟးဂူာ်ဟးဂီၤဝဲဒၣ်ပှၤသ့ၣ်တဖၣ်တကးဒံးဘၣ် ကဟဲဝဲဒၣ်လၢ ကဟဲမၤသံသုအဂီၢ်န့ၣ်နီၤ ခီဖျိလၢသုခံဂၤအဃိလီၤ. စးထီၣ်မုၢ်တနံၤညါဒီးဆူမဲာ်ညါန့ၣ် သုဒီဖိပၢ်ခံဂၤန့ၣ် တဘၣ်အိၣ်ဖဲလဲၣ်တဂ့ၤနီၤ, ဟးထီၣ်ဝဲဆူတၢ်လီၢ်ဝဲတက့ၢ်. ဖဲလီၤဒုးမ့ၢ်ဘၣ်တဲလၢဖါတံၢ်မိၤဆိဒုးကွၢ်ထီၣ် အဝဲပှၤမံၤသးပှၢ်တဂၤန့ၣ်မဲာ်န့ၣ် တဲဝဲဒၣ် အါလၢ တၢ်လီၢ်တၢ်ကျဲဒုးဒၣ် တမ့ၢ်နတ့လီၤဒီး နတၢ်လီၢ်နအိၣ်လၢနတၢ်လီၢ် ယတၢ်လီၢ်အိၣ်လၢယတၢ်လီၢ်လီၤ. အဃိန့ၣ်ဒုးန့ၣ်နီၤ ယဟဲတ့ထီၣ်ယဟံၣ်ယဃီ ယဒူယသဝီ ယဟံၣ်တဖျၢၣ်နာ်က့န့ၣ်နီၤ တဘၣ်ဃးဒီးသုဘၣ်. အဃိန့ၣ်န့ၣ် တလိၣ်ဘၣ် ယဟဲတဲယသုဒီးသုကွၢ်လၢသုကစၢ်န့ၣ် သုမ့ၢ်တဆိကမိၣ်ဆိကမးနီတမံၤဘၣ်န့ၣ်နီၤ ကွၢ်လၢသုဂီၢ်န့ၣ်လီၤနီၤ. ဖဲလီၤဖါတံၢ်မိၤဆိဒီး ဒီးအဖိခွါဖးကိၣ်မံၣ်န့ၣ် ပိာ်ထီၣ်သးခံဟဲက့ၤဒၣ်ဆူအဒၢးအလီၢ်န့ၣ်နီၤ. ဟဲက့ၤနကနၣ်ဝဲ ဟဲက့ၤလၢကျဲန့ၣ်နီၤ ဟဲက့ၤဟဲက့ၤဒၣ်ဆူအဟံၣ်ဆၢကတီၢ်န့ၣ် ဟဲက့ၤကွၢ်နၤ ဟံၣ်ဒုးပှၢ်ပှၤဒွဲၣ်အူဒွဲၣ်ပျီထီၣ်ဝဲလၢာ်နီၤ. ပှၤဒွဲၣ်အူဒွဲၣ်ပျီထီၣ်လၢာ်န့ၣ် မ့ၢ်ဝဲဒၣ်လၢဖါသးမံဒီးအဖှဲးတဖှဲးန့ၣ် ဒွဲၣ်အူဒွဲၣ်ပျီထီၣ်ဝဲလၢာ်န့ၣ်လီၤနီၤ. နကနၣ်ဝဲဖဲန့ၣ်ဘျီန့ၣ်ဒုး မ့ၢ်ဘၣ်တဲလၢဖါတံၢ်မိၤဆိဒုးကွၢ်လီၤဖိခွါမ့ၢ်တဲဖိခွါဧၢနီၤ, တညီဘၣ်ပှၤတဒူၣ်အံၤဒုး ပကဘၣ်မၤလီၤအသးနီၤ. ဖးကိၣ်မံၣ်တဲဝဲပၢ်လိၣ်ဘၣ်, ပှၤဒွဲၣ်အူထီၣ်ပဟံၣ်သ့ၣ် တမ့ၢ်တၢ်ဂ့ၢ်ကီဘၣ် ပတ့ထီၣ်က့ၤဟံၣ်လၢအသီန့ၣ်ညီလီၤမး. အဃိန့ၣ်ဒုးဒီးမ့ၢ်ဘၣ်တဲန့ၣ် ပကအိၣ်ခိးကွၢ်စူၣ်ကွၢ်လၢပှၤမံၤတဒူၣ်န့ၣ်တဘျီနၤ. ပှၤတဒူၣ်အံၤဒုးကလဲၤဝဲကတုၤနၤကါလၢပှၤမံၤတရၢၢ်န့ၣ်အိၣ်ဒၣ်လီၤဝဲ လူၤဃုာ်ပှၤလဲၤလိဝဲ. ဖဲလီၤန့ၣ် ဖးကိၣ်မံၣ်နီၤ တုၤမ့ၢ်လၢတဲဘၣ်ပၢ်ဘျီန့ၣ် အပၢ်နာ်က့အိၣ်ဃိဃဲ ကနၣ်တၢ်ဘှၢဘှၢနီၤ. ဘၣ်ဃးလၢဖါသးမံဒီးဖှဲးတဒူၣ်န့ၣ်ဒုး ပိာ်ထီၣ်ကျဲန့ၣ်ထွံၣ်တထီန့ၣ် လဲၤညါတၢ်ဘိလံဘၣ်နီၤ. လဲၤဝဲဒၣ်ဘူးလၢပှၤမံၤအိၣ်တၢ်လီၢ်လံတဘျီန့ၣ်နီၤ. ဒီးပှၤမံၤသးပှၢ်တဂၤနာ်က့ဒွးဝဲနၤပှၢ်, အဝဲနာ်က့ဒုးဒီးခ့ဒီးပှၤဒီးဖိဒီးလံၤဒီးပြံကဒံပြီကဒီးပှၤဖိဒံဖိသၣ်အိၣ်အံၤနၤ ဖဲအဒူသဝီတၢ်လီၢ်ဖဲန့ၣ်န့ၣ် ကယဲၢ်မ့ၢ်ပှၤလၢအသူၣ်ပှၢ်သးပှၢ်ထီၣ်ပှၤလၢအကျၢၤထီၣ်သးသ့ၣ်တဖၣ်န့ၣ်နီၤ, ပှၤမံၤသးပှၢ်န့ၣ်တဲဝဲဒၣ်နၤ, ဒ်လဲၣ်ဂ့ၤဒ်လဲၣ်ဂ့ၤဒုး ပကဘၣ်တိၢ်ကီၢ်လီၤပှၤတဒူၣ်အံၤဒုး, ပမ့ၢ်တတိၢ်ကီၢ်အဝဲသ့ၣ်တဖၣ်န့ၣ်နီၤ တညီဘၣ်နၤ. ဘၣ်မနုၤဃိလဲၣ်န့ၣ် ပှၤသ့ၣ်တဖၣ်အံၤဒုး တုၤမ့ၢ်လၢမ့ၢ်ဟဲနုာ်လီၤဘၣ်လၢပတၢ်လီၢ်တၢ်ကျဲဒုး ပမၤတနၢၤလၢၤဘၣ်. အဃိန့ၣ် ပကဘၣ်လဲၤခိးသဂၢၢ်အီၤလီၤ. တုၤမ့ၢ်လၢပလဲၤခိးသဂၢၢ်ဘျီန့ၣ်နီၤ, ပမ့ၢ်တိၢ်ကီၢ်န့ၣ် ပကဖီၣ်မူဒံးအီၤနၤ. ပှၤသ့ၣ်တဖၣ်န့ၣ် ပကဖီၣ်မူဒံးအီၤဘျီန့ၣ်နီၤ, ပကဟဲက့ၤဒုးအီၣ်ပဖိပလံၤမး. တကးဒံးဘၣ်န့ၣ်နီၤ, ဘၣ်ဃးလၢပဒုးအီၤ ဘၣ်ဃးလၢပမ့ၢ်ကျီသံအီၤမုၢ်ချုးဒီး ပကျီသံလီၤ. ဘၣ်ဃးလၢ ပလဲၤဒုးတၢ်သ့ၣ်တဖၣ်န့ၣ်ဟီဒုးဒီး ပကအီၣ်ဝဲဒၣ်ပှၤလၢအသံသ့ၣ်တဖၣ်န့ၣ် မ့မ့ၢ်လၢအမူဒံးသ့ၣ်တဖၣ်န့ၣ် သုကဘၣ်ဟဲကကၠီန့ၢ်ယၤလၢယဂီၢ်တဂၤနီၤ. ပှၢ်တဲဝဲဒၣ်ပှၤမံၤသးပှၢ်တဂၤန့ၣ် ဟ့ၣ်လီၤတၢ်ကလုၢ်ယၤဘျီဒီး အခ့ပှၤဖိလံၤတရၢၢ်န့ၣ်နီၤ, ကၠီထီၣ်လၢ ကၠီထီၣ်လံ ကၠီထီၣ်ဘီ ကၠီထီၣ်နၤ ကၠီထီၣ်သ့ၣ်ကုာ်နီၣ်ကုာ် ကၠီထီၣ် အဝဲဒၣ်ဘၣ်ဃးလၢအဝဲသ့ၣ်တ့ထီၣ်ဝဲဒၣ် အဒီအဖီသ့ၣ်တဖၣ်န့ၣ်နီၤ လဲၤဝဲဒၣ်လီၤတဘျီန့ၣ် လဲၤခိးလီၤဝဲဒၣ်ဖးသးမံဒီးအဖှဲးသ့ၣ်တဖၣ်န့ၣ် အခိၣ်န့ၣ်လီၤနီၤ. တုၤမ့ၢ်လၢတဲဝဲပှၤမံၤသ့ၣ်တဖၣ်န့ၣ်နီၤ လဲၤခိးလီၤဝဲဒၣ်ဖးသးမံသ့ၣ်တဖၣ်န့ၣ် အခိၣ်ဘျီန့ၣ် ဖးသးမံဒီးအဖှဲးတဒူၣ်န့ၣ်ဒၣ် ဟဲဒီးထွံၣ်တထီဒီး ထွံၣ်သ့ၣ်တဖၣ်န့ၣ် ဟဲညါန့ၣ် မိၢ်ဒၣ်ကုကုကါကါ ကုကုကါကါန့ၣ် ကနၣ်ဝဲန့ၣ် ပှၤ ဖးသးမံဒီးပှၤဒူၣ်န့ၣ် တဲဝဲဒၣ် အါလၢ တိကီၢ်လံဧါသု, တိကီၢ်လံဧါသုနီၤ. တုၤမ့ၢ်လၢ တဲဝဲဒၣ်ဖးသးမံဒီးသဝီသးပှၢ်သ့ၣ်တဖၣ်န့ၣ်ဒီး ခးဒီးကျိခးဒီးဝၣ်တဘျီန့ၣ် ဖဲန့ၣ်န့ၣ် ပှၤမံၤသ့ၣ်တဖၣ်န့ၣ်ဒုးခိးလီၤဝဲသ့ၣ်ခိၣ်တဂၤ တဂၤတဂၤ ကစုကစုဖဲန့ၣ်န့ၣ်နီၤ. ပှၤမံၤလၢအကျါတဂၤန့ၣ်နီၤ ပှၤဖျဲးလီၤ ပှၤမံၤတဂၤန့ၣ်ဒုးမၤသးလၢ အိၣ်ဒီးဒုၣ်ဒီးဒ့မ့ၢ်ဘၣ်တဲဖဲပှၤမံၤသ့ၣ်တဖၣ်န့ၣ် အကျါလၢပှၤသးစၢ် တဖိပၢ်ခံဖိပၢ်အကျါန့ၣ်ဒုး မ့ၢ်ပှၤတဂၤလၢ အခိၣ်တဂၤယ့ၣ်လီၤ မ့ၢ်ဘၣ်တဲန့ၣ်နီၤ. ဖဲန့ၣ်န့ၣ်နီၤ တုၤမ့ၢ်လၢထံၣ်ပှၤကူပှၤကညီသ့ၣ်တဖၣ်န့ၣ် ဟဲအါထီၣ်ယါဘျီန့ၣ် အဝဲသ့ၣ်တဖၣ်န့ၣ် ကတဲာ်ကတီၤသးဘျီန့ၣ်နီၤ မ့ၢ်ဘၣ်တဲန့ၣ်နီၤ ကိးထီၣ်လၢကျီလၢကျါန့ၣ် တၢခံသၢယၤသုနီၤ. လၢတၢခံသၢန့ၣ်နီၤ အဝဲသ့ၣ်တဖၣ်န့ၣ် ခးသံဝဲဒၣ် ဖးသးမံဒီးပှၤသ့ၣ် ဖးသးမံအပှၤသ့ၣ်တဖၣ်န့ၣ်တနီၤနီၤ တဲဝဲဒၣ် မၤသံတီၢ်သံဝဲဒၣ် အူသံဝဲဒၣ်လၢပျၢ်အူတနီၤနီၤ. ဒီးမ့ၢ်ဘၣ်တဲပှၤသ့ၣ်တဖၣ်န့ၣ် တုၤမ့ၢ်လၢအသံတနီၤဘျီန့ၣ်နီၤ ပျံၤတၢ်ဖုးတၢ်လီၤ က့ၤစံၣ်တၢ်မှံစံၣ်ကၠီၤကျီနၤ. ဖဲန့ၣ်န့ၣ် တဲဝဲဒၣ်လၢအကျါန့ၣ် ဖါတံၢ်သဝီသးပှၢ်နၤ ပှၤမံၤဖီၣ်ချုးဝဲဒၣ်ဒီးဖါတံၢ်သဝီသးပှၢ်န့ၣ်လီၤ တဘျီန့ၣ်. မ့မ့ၢ်လၢဖးသးမံဒုးက့ၤစံၣ်ပူၤသွးနၤ ပျံၤတၢ်ဒီးပှၤတၢ်န့ၣ် စံၣ်ကဒၢပ့ၤနီၤ. ပှၤမံၤသ့ၣ်တဖၣ်န့ၣ်နီၤ ပှၤဆူၣ်မးတဲဝဲ ပှၤမံၤတဒူၣ်န့ၣ်ဒုး နမၤကလံၤကလံၤဒုး နမၤတနၢၤဘၣ်တဲဝဲ ဆူၣ်မး အဝဲသ့ၣ်တဖၣ်န့ၣ် အိၣ်လၢပှၢ်ပူၤလီၤန့ၣ် နၢၤပှၢ်မး. အဃိန့ၣ်န့ၣ် တဲဝဲဒၣ် ဖီၣ်န့ၢ်ဝဲဒၣ်ဒီးဖါတံၢ်သဝီသးပှၢ်တဂၤန့ၣ်ဒီး ခးသံဝဲဒၣ်ပှၤတနီၤလီၤ က့ၤကၠီၣ်မူဒံးဝဲပှၤကညီသ့ၣ်တဖၣ်န့ၣ် ချုးတနီၤနီၤ. တုၤမ့ၢ်လၢပှၤမံၤသ့ၣ်တဖၣ်န့ၣ်နီၤ ခးသံဝဲဒၣ်ပှၤသ့ၣ် ပှၤလၢအသံသ့ၣ်တဖၣ်န့ၣ်နီၤ အဝဲသ့ၣ်တဖၣ်တဖှဲးန့ၣ်ဒုးအီၣ်ဝဲဒၣ် ပှၤသ့ၣ်တဖၣ်န့ၣ်မူဒံးလီၤတဲဝဲ. အီၣ်ဝဲဒၣ်သွံၣ်အထံ အီၣ်ဝဲဒၣ်ပှ့ၤအကဖုအသူၣ်အသးန့ၣ် အီၣ်ဝဲကၠီ ဟဲက့ၤယီၤအီၣ်ဝဲတနီၤဒံးတဲဝဲ ဒီးစုအခီၣ်န့ၣ်. ဒီးဖဲလီၤန့ၣ် ပှၤမံၤသ့ၣ်တဖၣ်န့ၣ်နီၤ ဟဲက့ၤတုၤလၢ ဟဲက့ၤမူဝဲဒၣ်လီၤန့ၣ် ဟဲက့ၤမူဒၣ်ပဒီးဖါတံၢ်သဝီသးပှၢ်တဂၤန့ၣ် သဝီသးပှၢ်န့ၣ်နီၤ. ဒီးမ့ၢ်တဲဟဲက့ၤတုၤလၢ ပှၤမံၤအခိၣ်ဖးဒိၣ်လၢအမဲာ်သၣ်လၢအုၣ်နၤမၤယုၢ်နၤ ဖုသးပှၢ်တဂၤန့ၣ်အိၣ်ဘျီန့ၣ် ဖုသးပှၢ်န့ၣ်တဲဝဲဒၣ်နၤ အလါ ဖိလံၤသ့ၣ်ဧၢ, ထံဆးလီၤ ထံဆးလီၤ သုဒၣ်အံၤဒုး, ပှၤသုတဒူၣ်အံၤဒုး သုဖျဲးဒိၣ်မးနီၤ, ယဖိအံၤလံၤဒုးတဘျီညါဒုးန့ၣ် ယသးခုဒိၣ်မးလၢ သုဖျဲးအဃိန့ၣ်လီၤနီၤ. မ့ၢ်ဘၣ်တဲလၢဖးကိၣ်မံၣ်ဒီးဖါတံၢ်မူဆိဟီန့ၣ်နီၤ, အဝဲသ့ၣ်နာ်က့န့ၣ် ကွၢ်စူၣ်ဝဲနၤဧၢ တဲဝဲဒၣ်, ကွၢ်စူၣ်ဝဲဒၣ်လၢ ပှၤမံၤသ့ၣ်တဖၣ်န့ၣ်နီၤ, ဖီၣ်ချုးဝဲဒၣ်ဒီးပှၤဒူဖိသဝီဖိသ့ၣ်တဖၣ်ဘျီန့ၣ်နီၤ, မ့ၢ်ဘၣ်တဲက့ၤကၠီၣ်မူဒံးဝဲတနီၤ, ဒီးမ့ၢ်ဘၣ်တဲ ခးသံဝဲတရၢၢ်န့ၣ်ဒုးအီၣ်ဝဲန့ၣ်, ဖဲန့ၣ်အကျါန့ၣ် တဲဝဲဒၣ် ဖးကိၣ်မံၣ်လၢ ဖးကိၣ်မံၣ်အသဝီ အအိၣ်ပၣ်ဃုာ်ဝဲဒၣ်ဒီးအသကိးဖိဖဲ အသဝီပူၤပှၤပၣ်ဃုာ်ဝဲတဂၤန့ၣ် မ့ၢ်ဝဲဒၣ်ဖးကိၣ်မံၣ်အသကိးဖိပၢ်တဂၤနၤ. ဖးကိၣ်မံၣ်အသကိးဖိတဂၤန့ၣ်ဒုး တမ့ၢ်ညါလၢသးပှၢ်ဒံးဘၣ် တၢ်ပှၤဒိၣ်ထီၣ်သီလီၤန့ၣ်ဂၤဒုး ညါဘီလီၤမး. ဖဲန့ၣ်ဖးကိၣ်မံၣ်ဒွးဒုး ပှၢ်တၢ်ဖိသၣ်ဖိတဂၤဒုး ယမ့ၢ်တမၤပူၤဖျဲးဘၣ်ဒုး ပှၤအီၣ်ကဝံၣ်နၤ ပှၤမံၤကအီၣ်ဒုးလီၤတံၢ်လံ တၢ်ဖိသၣ်ဖိဂၤဒုး. ဖါတံၢ်မိၤဆိန့ၣ်နီၤ တဘျီန့ၣ်ဒုးဒီး ဖးကိၣ်မံၣ်ခံဂၤန့ၣ် တဲလိာ်သးတၢ်ဒီးပိာ်ပၢ်ခံဂၤန့ၣ် တဲလိာ်သးတၢ်ဃဲဃဲ အလါနီၤ ဖိဒိၣ်ခွါန့ၣ်ဒုး ပကဘၣ်မၤပူၤဖျဲးလီၤ. မ့မ့ၢ်လၢပှၤဂုၤပှၤဂၤရၢၢ်န့ၣ်ဒုး ပမၤပူၤဖျဲးတမုာ်လၢၤဘၣ်. ပကမၤပူၤဖျဲးဝဲဒၣ်ဖိဒိၣ်ခွါဖိဂၤန့ၣ်လီၤနီၤ. ဒီးဖဲန့ၣ်ဘျီန့ၣ် တဲဝဲဒၣ် မိၤဆိဒီးအဖိခွါဖးကိၣ်မံၣ်ပီလိာ်သးခံ လဲၤကွၢ်စူၣ်တၢ်ဃဲဃဲနီၤ. မ့ၢ်ဘၣ်တဲလၢပှၤမံၤဖးဒိၣ်တဂၤန့ၣ်ဒုးန့ၣ်နီၤ တဘျီန့ၣ်ဒုး အခိၣ်ဖးဒိၣ်တဂၤန့ၣ်ဒုး အဝဲန့ၣ်ထုးထီၣ်ဝဲဒၣ်အဒီတဘ့ၣ်နီၤ. ဒီတဘ့ၣ်န့ၣ်ဒုး တမ့ၢ်ဒီဂုၤဒီဂၤဘၣ်တဲဝဲ, ဒီတၢ်ဃံတဘ့ၣ်လၢအအ့ၣ်အ့ၣ်တဘ့ၣ်န့ၣ်နီၤ. အဝဲကၠီဒီတၢ်ဃံတဘ့ၣ်န့ၣ်ဘျီန့ၣ် ဟဲဃီၤညါရုၤရုၤတဲဝဲဒၣ် ဟဲဃီၤတုၤလၢဖါတံၢ်သဝီသးပှၢ်တဂၤန့ၣ်အကပၤန့ၣ် အိၣ်စ့ၢ်ကီးဝဲဒၣ်ဒီးပှၤပိာ်ခွါဖဲန့ၣ်တဂၤနၤ. ပှၤပိာ်ခွါလၢပှၤမံၤဖီၣ်န့ၢ်ဝဲဖဲန့ၣ်တဂၤန့ၣ်ဒုး တၢ်ပိာ်ခွါတဂၤန့ၣ်ဒုး ဖးဒိၣ်ဖးထီနီၤ. ဖဲလီၤန့ၣ် ပှၤမံၤအခိၣ်ဖးဒိၣ်တဂၤန့ၣ် ထုးထီၣ်ဝဲဒၣ်ဒီတဘ့ၣ်န့ၣ်ဘျီန့ၣ် ဆဲးဃီၤညါတီတီဝဲဒၣ်တၢ်ပိာ်ခွါတဂၤန့ၣ် အကီၢ်ယူၢ်ဘိခီၣ်ထံးန့ၣ် ဆဲးဃီၤညါဒီးဒီတဘ့ၣ်န့ၣ် ကၠီနၤတဲဝဲ. တုၤမ့ၢ်လၢဆဲးဃီၤဝဲဒၣ်ပှၤကီၢ်ယူၢ်ခီၣ်ထံးလီၤ ပှၤသွံၣ်ပြိထီၣ်န့ၣ်နီၤ. ပှၢ်ဖုသးပှၢ်လၢကီး ဘၣ်ဃးလၢပှၤမံၤသးပှၢ်ဖုသးပှၢ်န့ၣ်ဒုး အီဃိးညါဝဲဒၣ်တဲဝဲဒၣ်ပှၤသွံၣ်န့ၣ် ကြီကြီယူၢ်လီၤညါ ကြီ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 နီၤ. ဒီးမိၢ်ပှၢ်ဒီတဂၤန့ၣ် ကဲဒီးတၢ်သွံၣ်တၢ်စီၤလီၤန့ၣ်နီၤ. ပှၢ်လၢအဝဲတဂၤဒုး တုၤမ့ၢ်လၢပှၤဆဲးကိာ်ဘှဲဘျီဒီး သွံၣ်လီၤတၢ်လီၤလီၤဒီးသံဝဲဒၣ်န့ၣ်. တုၤမ့ၢ်လၢသံဒၣ်ရဲၣ်န့ၣ်နီၤ ပှၤမံၤသ့ၣ်တဖၣ်န့ၣ် ကိးဒံနီၢ်ဂၤဒဲးန့ၣ် ပှၢ်ဖုသးပှၢ်လၢပှၤမံၤဖုသးပှၢ်န့ၣ် ထုးထီၣ်ဝဲဒၣ်ပှၤသံတဂၤန့ၣ်မး ဝ့ၢ်လီၤထံဃီန့ၣ် ပှၢ်မံၤအပျဲၢ်ဖိပျဲၢ်လံၤသ့ၣ်တဖၣ်န့ၣ် ဒုးဝၣ်ဃီၤအီၣ်အစုအခီၣ် အီၣ်ဝဲဒၣ်သူၣ်အသးအပှ့ၤအကဖု အီၣ်ကလၢ်နၤ. မ့ၢ်ဘၣ်ဃးလၢ တဲဝဲဒၣ်ဖါတံၢ်မိၤဆိန့ၣ်ဒုး ပှၢ်ကွၢ်လီၤထံဃီဒုး သဝီသးပှၢ်န့ၣ်ဒုးတတုၤဒံးဘၣ်နၤ. ဒီးဖိခွါဧၢ နဲမး နကဆိကမိၣ်ယါလီၤ. သဝီသးပှၢ်တၢ်န့ၣ်မ့ၢ်နအဲၣ်ဒိးပာ်မူမ့ၢ် နအဲၣ်ဒိးမၢပှၤအီၣ်ယလဲၣ်နၤ. ပှၢ်ဖးကိၣ်မံၣ်န့ၣ်နီၤ ပှၢ်ကွၢ်ဒၣ်ပာ်မဲာ်သ့ၣ်ညါပၢ်, ပမ့ၢ်ပာ်မူမ့ၢ်ပှၤရၢမ့ၢ်ဆူမဲာ်ညါမ့ၢ်ကကူၣ်ဒီးပှၤ, ကဟဲကူၣ်သံဒီးပှၤဒံးဧါ မ့ၢ်နၤကါ. ဖဲဘျီန့ၣ်နီၤ မ့ၢ်ဘၣ်တဲန့ၣ် ဖးကိၣ်မံၣ်န့ၣ်မ့ၢ်ပှၤလၢသူၣ်ဂ့ၤသးဝါယဲလီၤနီၤ. ဖါတံၢ်မိၤဆိန့ၣ်မ့ၢ်ပှၤလၢသူၣ်ဂ့ၤသးဝါလီၤနၤ, တမ့ၢ်လၢပှၤသူၣ်အၢသးခံးအီၤယဲဘၣ်နီၤ. ဖဲဘျီန့ၣ် ဒီဖိပၢ်ခံဂၤန့ၣ် ပိာ်သကိးတဲသကိးတၢ်ဃဲဃဲ အိၣ်ခိးသူၣ်ကွၢ်စူၣ်တၢ်ဃဲဃဲဘျီန့ၣ်နီၤ. မ့ၢ်ဘၣ်တဲဒုး တုၤမ့ၢ်လၢတဲဝဲပှၤမံၤသးပှၢ်တၢ်န့ၣ်နီၤ, တုၤမ့ၢ်လၢအီၣ်ဝဲဒၣ်ပှၤကညီဝံၤတဂၤဝံၤလီၢ်ခံန့ၣ်, လၢအဂၤတရၢန့ၣ်ဒုး ပှၢ်တဲဝဲဒၣ်ပှၤမံၤပျဲၢ်ဖိရၢန့ၣ်ဒီး ဖုလီၤထံဃီန့ၣ်နီၤ ဒီဒူၣ်ဒီထၢနီၤ ကွၢ်ဟီၣ်ခိၣ်ခုၣ်လံလူယၤ, အီၣ်ပှၤကူပှၤကညီ အီၣ်တိၢ်အီၣ်ကလီၤပှၤကညီန့ၣ်. ဖဲန့ၣ်ဘျီန့ၣ် တဲဝဲဒၣ် ဘၣ်ဃးလၢဖးကိၣ်မံၣ်ဒုးကွၢ်နၤ ပှၢ်တၢ်ဖိသၣ်တဂၤန့ၣ်ဒုး အအိၣ်ဒံးနၤ, တၢ်ဖိသၣ်န့ၣ်ဒုး ပှၤတအီၣ်ဒံးဘၣ်ဒီး သဝီသးပှၢ်ခံဂၤန့ၣ်ဒုး ပှၤခံဂၤန့ၣ်နီၤ ပှၤတအီၣ်ဒံးဘၣ် ပှၤပာ်မူဒံးဝဲနၤ. ဖဲန့ၣ်ဆၢကတီၢ်န့ၣ် ဖးကိၣ်မံၣ်ကွၢ်ကၠူၣ်လၢတၢ်ကပၤန့ၣ်နီၤ, ပှၤမံၤမုၣ်ဖိတဂၤန့ၣ်နီၤ, လၢတဲဝဲဒၣ်လၢဖးကိၣ်မံၣ်မၤဒၢၣ်ဝဲဒၣ်ပၢ်တဂၤန့ၣ်န့ၣ်, ပှၤမံၤမုၣ်ဖိတဂၤန့ၣ်ဒုး တဟဲလီၤအီၣ်ပှၤကူပှၤကညီဘၣ်သွၣ်လီၤန့ၣ်ဂၤဒုး, ဆ့ၣ်နီၤဖဲတၢ်ကပၤန့ၣ် အိၣ်ဃိဒိၣ်နီၤ ကွၢ်ကၠူၣ်တၢ်ဃဲဃဲတဟဲအီၣ်ဘၣ်, ပှၤကွံဃီၤန့ၢ်ဝဲဒၣ်ပှၤစုပှၤခီၣ်နာ်က့နီၤ, တၢ်ပိာ်မုၣ်ဖိတဂၤန့ၣ် တအီၣ်ပှၤကူပှၤကညီဘၣ်. ဆ့ၣ်နီၤအိၣ်ဃိဒိၣ်လီၤနီၤ. ဒီးဖဲန့ၣ်ဆၢကတီၢ်န့ၣ် တဲဝဲဒၣ် ပှၤမံၤသးပှၢ်လၢအခိၣ်ဖးဒိၣ်တဂၤန့ၣ်ဒုးနီၤ, ကွၢ်ဆၢထၢၣ်ကွၢ်တၢ်ဃဲဃဲ ကွၢ်ဒၣ်ပှၤအါဒံအါဂၤန့ၣ်နီၤ ပှၤမံၤသ့ၣ်တဖၣ်န့ၣ် အီၣ်တၢ်ကိးဒံနီၢ်ဂၤဒဲးလီၤ. လီၤဆီလၢတၢ်ပိာ်မုၣ်ဖိတဂၤန့ၣ် တအီၣ်တၢ်ဘၣ်ဘျီန့ၣ်နီၤ ပှၤမံၤဖးဒိၣ်အခိၣ်ဖးဒိၣ်တဂၤန့ၣ်ဒုး ပှၤဃးထီၣ်ညါလၢကလုၢ်ဖးဒိၣ်တထံၣ်ဃီန့ၣ်နီၤ. ဃးထီၣ်ညါလၢကလုၢ်ဖးဒိၣ်တထံၣ်ဃီန့ၣ် တဲဝဲဒၣ်ပှၤအါဒံအါဂၤန့ၣ်နီၤ ဘှ့ၣ်လၢကၠီတဲဝဲ တုၤမ့ၢ်လၢပှၤဘှ့ၣ်လၢကၠီဘျီန့ၣ် တဲဝဲဒၣ် ပှၤမံၤအခိၣ်ဖးဒိၣ်တဂၤန့ၣ်နီၤ လဲၤဃီၤဝဲဒၣ်လၢတၢ်ပိာ်မုၣ်ဖိတဂၤန့ၣ်အိၣ်ဘျီန့ၣ် ကၠူကၠီထုးထီၣ်ဝဲဒၣ်ခိၣ်သးက့ၤဆူၣ်န့ၣ် တဲဝဲဒၣ် ဟဲဝံၣ်ဃီၤလၢပှၤကျါန့ၣ် တဲဝဲဒၣ်နၤ ခီဖျိလၢနတအီၣ်ပှၤကူပှၤကညီလၢၤဘၣ်အဃိန့ၣ်နီၤ စးထီၣ်မုၢ်တနံၤညါန့ၣ် ဆူမဲာ်ညါန့ၣ် နမ့ၢ်တအီၣ်ဘၣ်န့ၣ်နီၤ ပကမၤသံနၤလီၤ. ပကမၤသံနၤတကးဒံးဘၣ်န့ၣ် ခီဖျိလၢနတအီၣ်ပှၤကူပှၤကညီသ့ၣ်တဖၣ်အဃိန့ၣ်နီၤ တချုးလၢပကမၤသံနၤဒံးဘၣ်န့ၣ် ပကဘၣ်အီၣ်ဆိနစုနခီၣ်ဝံၤမး ပကမၤသံဒီးပကအီၣ်ဝံၤနၤခဲလၢာ်လီၤ. ပှၢ်ဖဲန့ၣ်ဘျီန့ၣ် တၢ်ပိာ်မုၣ်ဖိတဂၤန့ၣ်ဒုးန့ၣ် ပှၢ်ဟီၣ်ကိးပသူဂ့ၤဂ့ၤ စုဂ့ၤဂ့ၤ ခီၣ်ဂ့ၤဂ့ၤအခိၣ်နီၤ. ဘၣ်ဆၣ်တဲဝဲဒၣ် မ့မ့ၢ်လၢပှၤဂုၤပှၤဂၤသ့ၣ်တဖၣ်န့ၣ်ဒုး နံၤဝဲပျီကဒီဒဲစုဒဲခီၣ်နီၤ ပှၤဝဲတံၢ်လီၤဝဲဒၣ်တၢ်ပိာ်မုၣ်တဂၤန့ၣ် ကိးဒံနီၢ်ဂၤဒဲး ပှၤဝဲဝးဂိၤကလီၤဝီၤကျီလီၤန့ၣ်နီၤ. ပှၤကၠီဒီးဒီဂၤဘ့ၣ်ဂၤဘ့ၣ်ဒီးဃဲဒီးဘီ ဒီးဘၣ်ဃးလၢပှၤမံၤသ့ၣ်တဖၣ်န့ၣ် အဒီသ့ၣ်တဖၣ်န့ၣ်နီၤ လၢကအီၣ်ဝဲဒၣ်တၢ်ပိာ်မုၣ်အဂီၢ်န့ၣ်လီၤနီၤ. ဖဲန့ၣ်န့ၣ် ဘၣ်တဲလၢတၢ်ပိာ်မုၣ်အပၢ်တဂၤန့ၣ်နီၤ ဟဲဃ့ဝံသးစူၤဝဲဒၣ်ဖုသးပှၢ်ဖးဒိၣ်တဂၤန့ၣ်နီၤ ဘၣ်ဃးလၢပှၤမံၤအခိၣ်ဖးဒိၣ်တဂၤန့ၣ် ဃ့ဝံသးစူၤတဲဝဲဒၣ်လၢ တဘၣ်မၤကီသးဖိမုၣ်ယါန့ၣ်တဂ့ၤနီၤ ဒီးကမ့ၢ်လၢတသူၣ်ဝံၤသးစ့ၤသးဒံး တသူၣ်ဝံၤသးစ့ၤသးဒံးဘၣ်ဆၢကတီၢ်ဒီးတအီၣ်ဝဲဘၣ်နီၤ. မ့ၢ်နၢ်ကါခဲခဲဒုး နမၢမၢခဲကၢတစဲးဒုးကအီၣ်ဝဲအသုနီၤ. ဖဲန့ၣ်ဘျီန့ၣ် တၢ်ပိာ်မုၣ်ဖိတဂၤန့ၣ်နီၤ ပှၢ်အဝဲဒၣ်န့ၣ်ဒုး တုၤမ့ၢ်လၢ ထံၣ်ဘၣ်ဝဲဒၣ်ဘၣ်ဃးလၢ ဖးကိၣ်မံၣ်တဘျီဝံၤလီၢ်ခံန့ၣ်နီၤ အဝဲတအီၣ်ဝဲဒၣ်ပှၤကူပှၤကညီလၢၤဘၣ်နီၤ. ဒီးအဝဲတဲဝဲလီၤနၤ တၢ်ပိာ်မုၣ်ဖိတဂၤန့ၣ် တဲဝဲဒၣ်ဘၣ်ဃးဝဲဒၣ်လၢပှၤမံၤဖးဒိၣ်တဂၤန့ၣ်န့ၣ် တၢ်ပိာ်မုၣ်ဖိတဂၤန့ၣ်တဲအီၤနီၤ သးတအီၣ်ပှၤကူပှၤကညီလၢၤဘၣ်နီၤ စးထီၣ်မုၢ်တနံၤညါဒီးဆူမဲာ်ညါန့ၣ် ဘၣ်ဃးမ့မ့ၢ်လၢဆၣ်ဖိကီၢ်ဖိဒုးသးကအီၣ် ဘၣ်ဆၣ်မ့မ့ၢ်ပှၤကူပှၤကညီကဒုးသးတအီၣ်လၢၤဘၣ်နီၤ. ပှၢ်ဖဲန့ၣ်ဒုး ပှၤမံၤအခိၣ်ဖးဒိၣ်တဂၤန့ၣ်ဒုး တၢ်ခီဖျိလၢတၢ်ပိာ်မုၣ်တဂၤန့ၣ်နီၤ ထီဒါဝဲဒၣ်ဒီး ပှၤမံၤသ့ၣ်တဖၣ်န့ၣ် အဝဲသ့ၣ်အတၢ်သိၣ်တၢ်သီအဂီၢ်န့ၣ်နီၤ. အဃိန့ၣ်ဒီး ပှၤမံၤသ့ၣ်တဖၣ်န့ၣ် ကဘၣ်အီၣ်ဝဲဒၣ်တၢ်ပိာ်မုၣ်တဂၤန့ၣ်လီၤ. တုၤလၢပှၤမံၤတဂၤန့ၣ်နီၤ မၤထီၣ်အခိၣ်ဆူမူခိၣ်လီၤန့ၣ် ထုးထီၣ်ဒီးနးဖးဒီးဒီအနးတဘ့ၣ်န့ၣ်နီၤ. တဘျီန့ၣ် ရိးထီၣ်တၢ်ရိးတၢ်ပီၣ် မၤထိၣ်ဟိးထိၣ်တရူးထီၣ်သးန့ၣ် ဟိးပှၢ်ဒီဖှဲးလီၤန့ၣ် ဘၣ်ဃးလၢ ဖါတံၢ်မိၤဆိဒီးဖးကိၣ်မံၣ်ခံဂၤန့ၣ်ဒုး ပှၢ်ကွၢ်လီၤဆီလံနၤ တဘျီညါဒုး တညီလၢၤဘၣ်. မ့ၢ်တမၤစၢၤတၢ်ပိာ်မုၣ်ဒီးဘၣ်ဒုးန့ၣ် တၢ်ပိာ်မုၣ်တဂၤဒုး ပှၤကအီၣ်ဒုး ပှၤကမၤသံအီၤလီၤတံၢ်လီၤ. ဖဲဘျီန့ၣ်နီၤ ဘၣ်ဃးလၢပှၤမံၤအခိၣ်ဖးဒိၣ်တဂၤန့ၣ်ဒုးတဘျီန့ၣ်ဒုး ပှၤထုးထီၣ်ဝဲဒၣ်ဒီးတၢ်သွံၣ်တၢ်ထံသ့ၣ်တဖၣ်န့ၣ်ဘျီန့ၣ်နီၤ ဒါလီၤဝဲဒၣ်တၢ်ကံးညာ်ဖးလဲၢ်တဘ့ၣ်တဲဝဲ ဒါလီၤဝဲဒၣ်ဒီးတၢ်ကံးညာ်ဖးလဲၢ်တဘ့ၣ်ဘျီန့ၣ် မ့ၢ်ဘၣ်တဲဖဲတၢ်ကပၤန့ၣ် မၤလီၤဝဲဒၣ်ဒီးယၤပျိၢ်ဖးဒိၣ်ဖဲန့ၣ်တဖုတဲဝဲ မၤလီၤဝဲဒၣ်ဒီးယၤပျိၢ်ဖးဒိၣ်ဖဲန့ၣ်တဖုလီၤန့ၣ် ဘၣ်ဃးလၢတၢ်ပိာ်မုၣ်ဖိတဂၤန့ၣ်နီၤ ဘၣ်ဃးလၢပှၤမံၤအခိၣ်ဖးဒိၣ်တဂၤန့ၣ် မၢဘ့ၣ်လီၤဝဲဒၣ်ဒ်သိး အကူအကၤသ့ၣ်တဖၣ်န့ၣ်နီၤ ဒ်သိး တၢ်ကူတၢ်ကၤဒ်သိးလၢသ့ၣ်ဘ့ၣ်ဝၣ်ဘ့ၣ်တဂၤန့ၣ်နီၤ ဖဲလီၤတၢ်ပိာ်မုၣ်ဖိတဂၤန့ၣ်ဒုး ဘၣ်ဘ့ၣ်လီၤဝဲ သ့ၣ်ဘ့ၣ်ဝၣ်ဘ့ၣ်တဂၤန့ၣ်နီၤ အိၣ်ဘ့ၣ်ဆ့ဒၢဒီဂၤ ကန့ၣ်ဘျီန့ၣ်နီၤ ပှၤမံၤအခိၣ်ဖးဒိၣ်တဂၤန့ၣ်ဒုး ပှၤစးထီၣ်ရိးထီၣ်ဒီးတၢ်ရိးတၢ်ပီလံနၤ တဘျီန့ၣ်ဒုး ထုးထီၣ်ဒီးဃဲဖးဒၣ်ဃဲအဒီတဘ့ၣ်န့ၣ်နီၤ လၢကဆဲးလီၤဝဲဒၣ်တၢ်ပိာ်မုၣ်အဆၢကတီၢ်န့ၣ်နီၤ ဖးကိၣ်မံၣ်ဒီးဖါတံၢ်မိၤဆိဒုး လဲၤစံၣ်ညါတူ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  ဖးကိၣ်မံၣ်ကိးပသူထီၣ်ညါလၢအကလုၢ်ဖးဒိၣ်န့ၣ် တဲဝဲဒၣ် ဟ့ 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 ပတုာ် ပတုာ် ပတုာ်နီၤ လၢဖးကိၣ်မံၣ်ဟဲကိးထီၣ် ဟ့ ဟ့ ပတုာ် ပတုာ်ဘျီန့ၣ်နီၤ ပှၤပိာ်မံၤအခိၣ်ဖးဒိၣ်တဂၤန့ၣ်ဒုးတဘျီန့ၣ်နီၤ ပှၤကွၢ်ဝဲဒၣ်ဆူဖးကိၣ်မံၣ်ဘျီန့ၣ် ဖးကိၣ်မံၣ်ဟဲစံၣ်ဃီညါတူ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 တုၤဃီလၢတၢ်ပိာ်မုၣ်ဖိတဂၤန့ၣ်အိၣ်ဘျီန့ၣ်နီၤ ဖးကိၣ်မံၣ်တဲဝဲဒၣ်ဒ့မုၣ် ဂဲၤထၢၣ်နီၤ ဂဲၤဆၢထၢၣ် ကူထီၣ်က့ၤနကူနကၤန့ၣ် ကူထီၣ်က့ၤနီၤ ဖဲဘျီန့ၣ် တၢ်ပိာ်မုၣ်တဂၤန့ၣ်ဒုး တုၤမ့ၢ်လၢထံၣ်ထီၣ်ဖးကိၣ်မံၣ်တဘျီဃီန့ၣ်နီၤ လၢအဂီၢ်န့ၣ် လီၤဂာ်ဒ်သိးလၢတၢ်သူၣ်ခုသးခု တၢ်သူၣ်မံသးမုာ် ဒ်သိးလၢပှၤအိၣ်ဟူအီၤ ပှၤမၤစၢၤအီၤအိၣ်န့ၣ်နီၤ အဝဲန့ၣ်နီၤ လီၤဂာ်ဒ်သိးလၢတူၢ်ဘၣ်ညါမုာ်နီၤ တဘျီန့ၣ်ဒုး ပှၤစးထီၣ်ဖဲန့ၣ်ဘျီန့ၣ်နီၤ ဖးကိၣ်မံၣ်န့ၣ်ဒုး အဝဲန့ၣ်ကွၢ်ဒၣ်ပှၤမံၤအခိၣ်ဖးဒိၣ်တဂၤန့ၣ် မ့ၢ်တဲဝဲဒၣ်နီၤ နတဘၣ်မၤသးယါန့ၣ်တဂ့ၤနီၤ တဘၣ်မၤယါန့ၣ်နီတစဲးတဂ့ၤ တဘၣ်မၤယါန့ၣ်တဂ့ၤ က့ၤဝဲလၢသုတၢ်လီၢ်တၢ်ကျဲ သုဟံၣ်သုဃီ သုအိၣ်သုဆိးဖဲလဲၣ် က့ၤက့ၤဆ့ၣ်နီၤဝဲတဂၤတဂၤ ဆ့ၣ်နီၤ ဖဲန့ၣ်ပှၤမံၤခိၣ်ဖးဒိၣ်တဂၤန့ၣ်ဒုး ကွၢ်လၢပျဲၢ်ဖိပျဲၢ်လံၤရၢန့ၣ် ဃးတံၢ်လီၤဒၣ်ထံၣ်ကထံၣ်လၢကျီလၢကျါန့ၣ် အပျဲၢ်ရၢန့ၣ် ဆ့ၣ်နီၤလၢကၠီနီၤ ဖဲဘျီန့ၣ် ဖးကိၣ်မံၣ်သံကွၢ်နၤ သုကမၤဒ်လဲၣ်နီၤ တၢ်ပိာ်မုၣ်ဒ့မုၣ်ဖိတဂၤန့ၣ် သုကမၤအီၤဒ်လဲၣ်နီၤ ခီပညီသုကအီၣ်အီၤဧါနီၤ ဖဲန့ၣ်ဘျီန့ၣ် ပှၤမံၤအခိၣ်ဖးဒိၣ်တဂၤန့ၣ် ဖုသးပှၢ်န့ၣ်တဲဝဲဒၣ်နီၤ ခီဖျိလၢအဝဲဒၣ်န့ၣ် ထီဒါက့ၤပှၤ ဒီးတအီၣ်ပှၤကူပှၤကညီ တအီၣ်ဝဲဒၣ်တၢ်ကးဒံးဘၣ်အဃိန့ၣ်နီၤ ဒ်သိးလၢအသးဘၣ်အၢက့ၤပှၤသ့ၣ်တဖၣ်အဃိန့ၣ်နီၤ ထီဒါက့ၤပှၤနီၤ အဃိန့ၣ်န့ၣ် ပှၤလၢထီဒါက့ၤပှၤသ့ၣ်တဖၣ်န့ၣ် ပကဘၣ်မၤသံဒီး ပကဘၣ်အီၣ်ဝဲကိးဒံးနီၢ်ဂၤဒဲးလီၤ. ပမ့ၢ်တအီၣ် ပမ့ၢ်တမၤသံဘၣ်န့ၣ်နီၤ ဆူမဲာ်ညါန့ၣ် ပဖိပလံၤသ့ၣ်တဖၣ် အါထီၣ်အါထီၣ်ဆူမဲာ်ညါ ပဖိပလံၤသ့ၣ်တဖၣ်န့ၣ် ကကွၢ်လိကွၢ်ဒိးဝဲဒီး တအီၣ်လၢၤဝဲဒၣ်ပှၤကူပှၤကညီသ့ၣ်တဖၣ်န့ၣ်ဒီး တအီၣ်တၢ်သံသိလၢၤဘၣ်ဆူမဲာ်ညါန့ၣ် အဃိန့ၣ်န့ၣ် လၢပဂီၢ်န့ၣ်နီၤ ကဲထီၣ်ဝဲဒၣ်တၢ်တဂ့ၤတၢ်တဘၣ် ဒီးတၢ်အၢတၢ်သီလၢပဂီၢ်လၢပှၤလၢအထီဒါက့ၤပှၤန့ၣ်နီၤ ပကဘၣ်မၤသံဒီး ပကဘၣ်အီၣ်ဝံၤအီၤလီၤ. ပှၢ်ဖဲန့ၣ်ဘျီဒီး ဖးကိၣ်မံၣ်န့ၣ်နီၤ ကွၢ်ဃီၤဝဲဒၣ်ပှၤမံၤအခိၣ်ဖးဒိၣ်တဂၤန့ၣ် မ့ၢ်တဲဝဲဒၣ် အလါ မ့ၢ်ကန့ၣ်ခီန့ၣ်နီၤ နဲဟီၣ်န့ၣ် ပှၤမ့ၢ်အီၣ်နၤန့ၣ်နီၤ နကတူၢ်ဘၣ်ယၤလဲၣ်နီၤ နကဘၣ်ဆိကမိၣ်က့ၤသု ပှၤမ့ၢ်အီၣ်နၤန့ၣ်နီၤ နကတူၢ်ဘၣ်ယၤလဲၣ် ဒီးပှၤမ့ၢ်အီၣ်နဖိနလံၤ ပှၤမ့ၢ်အီၣ်နပုၢ်နဝဲၢ် ပှၤမ့ၢ်အီၣ်နဟံၣ်ဖိဃီဖိန့ၣ် နကတူၢ်ဘၣ်ဒ်လဲၣ်နီၤ ပှၤမံၤသးပှၢ်တဂၤန့ၣ်ဒုး မၤယၤကဒၣ်နီၤ ထုးတၢ်ဒီတဘ့ၣ်န့ၣ် ဆဲးလီၤကီၢ်ယူၢ်န့ၣ် ပြူပြူပြူနီၤ တနုာ်နီတစဲးဘၣ်နၤ ဖဲန့ၣ်ဆၢကတီၢ်န့ၣ်နီၤ ဖးကိၣ်မံၣ်တဲဝဲဒၣ် တဘၣ်နီတမံၤဘၣ်နီၤ နဆဲးလီၤနကီၢ်ယူၢ်နၤသ့ၣ် လၢယဂီၢ်န့ၣ် ယတပျံၤဘၣ်. ဘၣ်ဆၣ်သနာ်က့နီၤ စးထီၣ်မုၢ်တနံၤညါဒီးဆူမဲာ်ညါန့ၣ်နီၤ ဘၣ်ဃးလၢနဒူၣ်နသဝီနတၢ်လီၢ်နတၢ်ကျဲဖဲန့ၣ် နမ့ၢ်ဖီၣ်န့ၢ်ပှၤကူပှၤကညီန့ၣ် နတဘၣ်အီၣ်ပှၤကူပှၤကညီနီတဘျီလၢၤတဂ့ၤ. ဖဲန့ၣ်ဘျီန့ၣ် ပှၤမံၤသးပှၢ်န့ၣ်နီၤ အဝဲဒၣ်န့ၣ်လီၤဂာ်ဒ်သိးလၢ အတူၢ်ဘၣ်ဝဲတမျိုးနၤ ကွၢ်ဝဲဒၣ်ဖးကိၣ်မံၣ်ဒီးဖါတံၢ်မိၤဆိတမုာ်လၢၤဒီး ကွၢ်ဝဲတန့ၢ်လၢၤဘၣ်နၤတဘျီန့ၣ် ပှၤမံၤသးပှၢ်န့ၣ်တဘျီန့ၣ်နီၤ ပှၤဝံထီၣ်အထၢၣ် ဝံထီၣ်အမိၢ် ဝံကၠီထီၣ်ဒီးတၢ်မိၢ်လိၣ်မ့ၢ်လံအလၢၢ်အလံလၢအလိၤသ့ၣ်တဖၣ်န့ၣ်နီၤ ကၠီထီၣ်ဒီး အတၢ်ဖိတၢ်လံၤသ့ၣ်တဖၣ်န့ၣ်ဘျီန့ၣ် ပိာ်ထီၣ်ကျဲန့ၣ် ဖျီလီၤတဲဝဲ ဖျီထုကနၣ်ဖုသးပှၢ်န့ၣ် လွဲဒံးကစၢ်ကျီလီၤ. လဲၤတကုာ်လီၤန့ၣ် ကွၢ်ထွဲဝဲဒၣ်လၢလီၢ်ခံန့ၣ် တဲဝဲဒၣ်ဒ်လဲၣ်န့ၣ် စးထီၣ်မုၢ်တနံၤညါဒီးဆူမဲာ်ညါန့ၣ် ဒူသဝီဖဲန့ၣ် သးတပၢလၢၤဘၣ်. ဒီးဒူသဝီဖဲန့ၣ် မုၢ်တနံၤညါ မုၢ်တနံၤ စးထီၣ်မုၢ်တနံၤညါဒီးဆူမဲာ်ညါန့ၣ် ကဲထီၣ်ဝဲဒၣ်ယဒုၣ်ယဒါ ခီဖျိလၢသုသ့ၣ်တဖၣ်န့ၣ်နီၤ သုဟဲမၤပံးပိာ် သုဟဲမၤဟးဂူာ်ဟးဂီၤတၢ် အဃိန့ၣ် ကယဲၢ်မ့ၢ်ဒူသဝီဖိဖဲသ့ၣ်တဖၣ်န့ၣ် ကဲထီၣ်ဝဲဒၣ်ယဒုၣ်ယဒါဒီး ယကဟဲက့ၤမၤသံဝဲဒၣ် ဒီးယကဟဲအီၣ်ဝဲဒၣ်သုခဲလၢာ်န့ၣ်လီၤ. ဖု ဖုသးပှၢ်ဖးဒိၣ်လၢပှၤမံၤအခိၣ်ဖးဒိၣ်ဒၣ်န့ၣ် တုၤမ့ၢ်လၢတဲထီၣ်ဒၣ်ကန့ၣ်ဘျီန့ၣ်နီၤ, လွဲၢ်ကဒၢပ့ၤနီၤ ပှၢ်မ့ၢ်ပှၤမံၤလၢအဂုၤအဂၤတရၢန့ၣ်ဒုး ဆ့ၣ်နီၤတဂၤတဂၤန့ၣ်နီၤ, ဖးကိၣ်မ့ၢ်ဃါလီၤတံၢ်လီၤဖဲန့ၣ်ထံၣ်န့ၣ် တဲဝဲဒၣ်ပှၤဘှ့ၣ်လၢကၠီ မ့မ့ၢ်ဘၣ်ဃးလၢတဲဝဲဒၣ် သဝီသးပှၢ်လၢကဟဲလူၤမၤသံဝဲဒၣ်ဖးကိၣ်မ့ၢ်ဒီးဖါတံၢ်မိၤဆိတဂၤန့ၣ်န့ၣ်နီၤ, ပှၢ်ကနီကရဲၣ်ပျံၤတၢ်ဖုးတၢ်လီၤနၤ, ဖးကိၣ်မ့ၢ်န့ၣ်ထုးဒီးနးဖးထီတဘ့ၣ်, လဲၤဃီၤဝဲဒၣ်ဆူဖါတံၢ်တဂၤန့ၣ်အိၣ်န့ၣ် တဲဝဲဒၣ်နီၤ, အါလါဖါတံၢ်, တဘျီညါဒုးယကမၢဝဲဒၣ်လၢပှၤမံၤအီၣ်နၤနၤအံၤ, ခီဖျိလၢနၤအံၤန့ၣ်နီၤ နကူၣ်ထီၣ်တၢ်အၢတၢ်သီလၢယဖီခိၣ်လၢနကဟဲဃုမၤသံယၤဒီး ယပၢ်ဖါတံၢ်မိၤဆိန့ၣ်န့ၣ်, အဃိန့ၣ်န့ၣ်နီၤ, စးထီၣ်ခဲခဲဒုး ယကမၢဒၣ်ပှၤမံၤသ့ၣ်တဖၣ်ကအီၣ်နၤလီၤနီၤ. ပှၢ်ဖးကိၣ်မ့ၢ်အသကိးဖိလၢအညါဘီၣ်တဂၤန့ၣ်ဒုးနီၤ, မ့ၢ်န့ၢ်ဂၤဒုးန့ၣ် ကွၢ်ထီၣ်ဖးကိၣ်မ့ၢ်မဲာ်တဲဝဲဒၣ် အါလါကၠီကိၣ်မ့ၢ်ဧၢ ဝံသးစူၤလီၤ, ဝံသးစူၤလီၤကၠီဧၢနီၤ, ပှၢ်နၤဒုးနသ့ၣ်ညါဒီးယၤဝဲသ့, နသ့ၣ်ညါဒီးယၤဝဲသ့ဒၣ် အါလါမၤကီယၤကန့ၣ်တဂ့ၤအီၤ ယဲဒၣ်အံၤဒုး ပှၢ်ယဟီၣ်လံ, ပှၢ်ဟီၣ်ညါ ဖဲန့ၣ်နီၤ, ပှၢ်လီၤသူၣ်ကညီၤသးကညီၤ ဟီၣ်ညါလီၤကၢ်လီၤကုၢ်, တဲဝဲဒၣ်. ဖဲန့ၣ်ဘျီန့ၣ် ဖးကိၣ်မ့ၢ်န့ၣ်ဒုး ကွၢ်လီၤဝဲဒၣ်ဖါတံၢ်သဝီသးပှၢ်န့ၣ်မဲာ်န့ၣ်ဒီး ဖါတံၢ်သဝီသးပှၢ်နာ်က့ဒုးဆ့ၣ်နီၤ လၢကျီလၢကျါဒီးဟီၣ်အံၤလံ တဲဝဲဒၣ်. ဖဲန့ၣ်ဘျီန့ၣ် ဖးကိၣ်မ့ၢ်န့ၣ်နီၤ ကွၢ်လီၤတၢ်ပိာ်မုၣ်ဖိတဂၤဃီလၢ ဘၣ်ဃးလၢတၢ်ပိာ်မုၣ်ဖိလၢပှၤကအီၣ်တဂၤန့ၣ်နီၤမး, ပှၤမံၤမုၣ်ဖိတဂၤန့ၣ် ဖးကိၣ်မ့ၢ်တဲဝဲဒၣ်ဒ့မုၣ်နီၤ, တဲဘၣ်က့ၤဝဲဒၣ် နဒူနတံၤဖိနသကိးဖိသ့ၣ်တဖၣ်န့ၣ် ဒီးနပၢ်သ့ၣ်တဖၣ်န့ၣ်နီၤ, စးထီၣ်မုၢ်တနံၤညါဆူမဲာ်ညါန့ၣ် တဘၣ်အီၣ်ပှၤကူပှၤကညီလၢၤတဂ့ၤနီၤ. ဖဲန့ၣ်န့ၣ်နီၤ ပှၢ်တၢ်ပိာ်မုၣ်ဖိတဂၤနာ်က့လီၤဂာ်လၢနၢ်ပၢၢ်ပှၤကညီကျိာ်ကယီကယီ ဘၣ်ဆၣ်နာ်က့နီၤ ပၠးစုပၠးခီၣ်နကွၢ်ဖဲန့ၣ် ထးခိၣ်ဟိးတဲတၢ်သီအံၤလီၤနီၤ. ဒီးပှၤမံၤလၢအဂုၤအဂၤရၢၢ်န့ၣ်နာ်က့နီၤ လၢအကျါတဂၤန့ၣ်နီၤ ဆၢထီၣ်ညါဘျၢယုၢ်တၢ်မၢယုၢ် ဆၢထၢၣ်ထံဃီန့ၣ်နီၤ တဲဒၣ်ဒ်လဲၣ်သ့ၣ်ညါဘၣ်, တဲဒၣ်ဒ်သိး ကလုၢ်သီၣ်ဒုးသီၣ်မၢာ်လီၤတဲဝဲ တဲဒၣ်ပတူးပြးတၢ်တပျၢ်ဖိန့ၣ် လဲၤစံၣ်ပီဝဲဒၣ်လၢ ဘၣ်ဃးလၢဖုသးပှၢ်တဂၤန့ၣ်အခံလီၤ. လဲၤစံၣ်တဂၤဝံၤလီၤန့ၣ် စံၣ်စံၣ် လဲၤစံၣ် မ့ၢ်ဘၣ်တဲပှၤလဲၤစံၣ်ပီထီၣ်ဝဲဒၣ်ဖုသးပှၢ်န့ၣ်အခံန့ၣ်နီၤ ဘိၣ်ကလၢၤထီၣ်ဃၣ်ဃၣ်ညါနီၤ. လၢအကျါန့ၣ် ပှၤအိၣ်တ့ၢ်ဝဲဒၣ်ခံဂၤလီၤနီၤ. ပှၤအိၣ်တ့ၢ်ခံဂၤန့ၣ် တဲဝဲဒၣ်လၢ ဘၣ်ဃးပှၤအိၣ်တ့ၢ်ဖဲသဝီခံဂၤန့ၣ်န့ၣ် မ့ၢ်ဝဲဒၣ် တၢ်ပိာ်မုၣ်ဖိတဂၤန့ၣ်ဒီး တၢ်ပိာ်မုၣ်ဖိအပၢ်တဂၤန့ၣ်လီၤ. အိၣ်တ့ၢ်ဝဲဒၣ်ခံဂၤဘျီန့ၣ်န့ၣ် ဖးကိၣ်မံၣ်ဒီးဖါတံၢ်မိၤဆိန့ၣ်တဲဝဲဒၣ် သုအိၣ်တ့ၢ်က့ၤခံဂၤဟီန့ၣ် ပိာ်ပခံ လဲၤအိၣ်ဒီးပှၤန့ၣ် ပိာ်က့ၤပခံနီၤ. ဖဲလီၤန့ၣ် ဖါတံၢ်မိၤဆိန့ၣ် ကွဲးထီၣ်ဝဲဒၣ်တၢ်ပိာ်မုၣ်ဖိတဂၤန့ၣ်ဒီးအပၢ်န့ၣ်နီၤ. ဖးကိၣ်မံၣ်န့ၣ်တဘျီန့ၣ် တဲဘၣ်ဝဲဒၣ်ဖါတံၢ်သဝီသးပှၢ်န့ၣ် တဲဝဲဒၣ်စးထီၣ်မုၢ်တနံၤညါဒီးဆူမဲာ်ညါန့ၣ်နီၤ နဘၣ်ဟဲဃုတၢ်အ့ၣ်လိာ်ဆိးက့ဒီးယၤလၢၤတဂ့ၤ. တကးဒံးဘၣ်န့ၣ် က့ၤတဲဘၣ်ဖးသးမံန့ၣ် တဲအီၤလၢတဘၣ်ဟဲမၤစိာ်ယၤလၢၤတဂ့ၤဆူမဲာ်ညါန့ၣ်. မ့ၢ်ဟဲမၤစိာ်ယၤဆူမဲာ်ညါဒုန့ၣ်နီၤ ယၤနာ်က့ဒုးယသူၣ်တဂ့ၤသးတဝါလၢၤဘၣ်တဘျီန့ၣ် ခဲကၢၢ်န့ၣ်နီၤ ယကမၤသံဘၣ်ဖုးဖးသးမံန့ၣ်လီၤ. ဖဲလီၤန့ၣ် ဖါတံၢ်သဝီသးပှၢ်န့ၣ်ဒုးတဘျီန့ၣ်နီၤ ဖးကိၣ်မံၣ်န့ၣ်ဃဲၣ်ပူၤဖျဲးလီၤလီၤ. အဝဲဒၣ်န့ၣ်ဒုး တုၤမ့ၢ်လၢဖးကိၣ်မံၣ်ဃဲၣ်လီၤဝံၤဘျီန့ၣ်နီၤ ပှၢ်ဟးတကဲလၢၤဘၣ်နၤ, သူၣ်လီၤဘှံးသးလီၤဘှါ သူၣ်ဒ်သိး လီၤဒိလီၤယွၤလၢတၢ်အီၣ်တၢ်အီမး. ဖဲန့ၣ်ဖးကိၣ်မံၣ်န့ၣ်တဲအီၤအံၤ တလိၣ်ဘၣ်, အီၣ်က့ၤပှၤကူပှၤကညီရၢၢ်န့ၣ်အညၣ်န့ၣ် နမ့ၢ်ဒီးအီၣ်မ့ၤအီၣ်ထံန့ၣ် နမ့ၢ်တအီၣ်ပှၤကူပှၤကညီညၣ်ဘၣ်ဒီး တၢ်အီၣ်တၢ်အီလၢအဂုၤအဂၤဒုးတအိၣ်ဘၣ်ဖဲန့ၣ်. ပှၢ်ဖါတံၢ်သဝီသးပှၢ်နာ်က့ဒုးမၤတဘၣ်လၢၤဘၣ်နၤ သးဝံၤတကဲလၢၤဘၣ်လီၤန့ၣ် အီၣ်ဝဲဒၣ်ပှၤညၣ်ဖဲန့ၣ်တဲဝဲ, အီၣ်ဝဲဒၣ်ပှၤကူပှၤကညီညၣ်ဖဲန့ၣ်တနီၤဘျီဒီး အီၣ်လီၤထံတကွံာ်ခံကွံာ်လီၤန့ၣ် ပှၢ်တဲဝဲဖါတံၢ်သဝီသးပှၢ်တဂၤန့ၣ်နီၤ ပှၢ်ဂံၢ်ထီၣ်ဘါထီၣ်နၤတဘျီန့ၣ် က့ၤစံၣ်ညါကတၢၢ်ပ့ၤနီၤ. မ့မ့ၢ်လၢတၢ်ဖိသၣ်ဖိလၢဖးကိၣ်မံၣ်အပျဲၢ်ဖိ တၢ်ဖိသၣ်ဖိပှၤသဝီဖိတဂၤန့ၣ်ဟီန့ၣ် ဖးကိၣ်မံၣ်တဲအီၤ ဒ့ခွါဧၢ, နက့ၤမ့ၢ်တကဲဘၣ်န့ၣ် နဲဒၣ်န့ၣ် နတလိၣ်အီၣ်ပှၤကူပှၤကညီညၣ်ဘၣ်, က့ၤအီၣ်မ့ၤဒီးယၤလၢ ယအိၣ်ယဆိးတၢ်လီၢ်န့ၣ်. ဖးကိၣ်မံၣ်ဒီးအပၢ်န့ၣ်က့ၤဝဲဒီးဖါတံၢ်မိၤဆိန့ၣ်ဒီး တဲဝဲပှၤမံၤမုၣ်ဖိတဂၤဒီးအပၢ်တဂၤ ဒီးတၢ်ဖိသၣ်ဖိတဂၤန့ၣ် က့ၤဝဲဒၣ်လၢ တဲဝဲဒၣ်ဖးကိၣ်မံၣ်အိၣ်တၢ်လီၢ်ဖဲ ပှၤဟဲဒွဲၣ်အူထီၣ်ဟံၣ်ကပၤန့ၣ် အဝဲသ့ၣ်တဖၣ်န့ၣ် ပာ်ခူသူၣ်ဝဲဒၣ်ဘုဘ့ၣ်ဟုသးတၢ်အီၣ်တၢ်အီလီၢ်အံၤနီၤ ဖဲန့ၣ် ပာ်ခူသူၣ်ဝဲလီၤဒီး မ့ၢ်ဘၣ်တဲလီၤဒီး က့ၤဖီအီၣ်ဖီအီၣ်အီၣ်ဒၣ်န့ၣ် ပှၤမံၤမုၣ်ဖိတဂၤန့ၣ်တဘျီန့ၣ် အီၣ်တၢ်ဒ်သိး ပှၤကူပှၤကညီလီၤ တအီၣ်တၢ်သံသိယါဘၣ်လၢၤဘၣ်တဘျီန့ၣ် ဘၣ်ဆၣ်သနာ်က့လၢ တဲဝဲဒၣ်လၢတၢ်ပိာ်မုၣ်ဖိတဂၤန့ၣ်အပၢ်န့ၣ်နီၤ ကွၢ်လီၤကတိၤလီၤအီၣ်ကၠီလီၤဝဲဒၣ်န့ၣ်ဒီး ပှၤ တၢ်ညၣ်သံသိမတၤသံသိဒီး အီၣ်ကၠးဘၣ် အီၣ်လၢကၠီဒီးဝဲန့ၣ်ဂၤဒုး ဖဲန့ၣ်ဘျီန့ၣ်နီၤ ဖးကိၣ်မံၣ်န့ၣ် တဲဝဲဒၣ်တၢ်ဖိသၣ်တဂၤန့ၣ် နက့ၤလၢသဝီဘၣ်နီၤ, အါက့ၤဘၣ်လီၤတဲဝဲတၢ်ဖိသၣ်န့ၣ် နမ့ၢ်မၢယက့ၤဒုးယကက့ၤလီၤခဲမုၢ်ဆ့ၣ်န့ၣ်, ဖးကိၣ်မံတုၤမ့ၢ်လၢမုၢ်ဆ့ၣ်ထီၣ်န့ၣ် ဖးကိၣ်မံနီၣ်ဘိၣ်ထီၣ်န့ၢ်ဝဲဒၣ်တၢ်ဖိသၣ်တဂၤန့ၣ် မ့ၤတဘိၣ်တဲဝဲ. ဘျီန့ၣ်တဲဝဲဒၣ်ဒ့ဖိက့ၤနီၤ, တၢ်ဖိသၣ်တဂၤန့ၣ်က့ၤတဘျီန့ၣ် ဒၣ်တၢ်လၢတၢ်ပျံၤတၢ်ဖုးပူၤန့ၣ် က့ၤစံၣ်ကဒၢပ့ၤနီၤ. ဖဲန့ၣ်ဘျီန့ၣ် တဲဝဲဒၣ်, မ့မ့ၢ်လၢတဲဝဲဖါတံၢ်သဝီသးပှၢ်န့ၣ် က့ၤတုၤလၢတၢ်လီၢ်တၢ်ကျဲတုၤလၢအသဝီ က့ၤတုၤလၢဖးသးမံအိၣ်တၢ်လီၢ်ဘျီန့ၣ်ဒုး, ဖါတံၢ်သဝီသးပှၢ်န့ၣ် အယီၤကၢ်တဲဝဲတဘျီန့ၣ်, ယီၤကၢ်န့ၣ်နီၤ, ယီၤကၢ်န့ၣ်န့ၣ် ပှၤတဲတၢ်ဒီးန့ၣ်, တဲတၢ်ဒီးပှၤညီတသ့လၢၤဘၣ်. ပျံၤတၢ်ဖုးတၢ်ဒ်သိးကနီၤကရဲၣ်စုဒ့တနီၤခီၣ်ဒ့တနီၤန့ၣ်နီၤ, ပျံၤတၢ်ဒ်သိး ပှၤယီၤကၢ်န့ၣ်မး, ပျံၤတၢ်တဘျီန့ၣ်နီၤ ပှၤတဲအီၤနာ်က့ ပှၤတဲတၢ်ဒီးနာ်က့ဒုး တတဲတဆၢတၢ်ဒီးပှၤညီလၢၤဘၣ်, လီၤဂာ်ဒ်သိးလၢ ပှၤတကျၢၤပှၤတခီလၢၤဘၣ်နီၤ. ပှၢ်မ့ၢ်တဘျီန့ၣ် မ့မ့ၢ်လၢဖးသးမံန့ၣ်နီၤ, ပှၢ်ဆိကမိၣ်ဝဲနၤ ကဘၣ်ဃုန့ၢ်သရၣ်အံၤလီၤတဘျီန့ၣ်, ကဘၣ်ဃုန့ၢ်တံၤသကိး, ကဘၣ်ဃုန့ၢ်သရၣ်လၢပှၤလၢအကျၢၤအခီ, ပှၤလၢအသ့ ပှၤလၢအဘၣ် ပှၤလၢအကျၢၤအခီ ပှၤလၢအဖျဲးသ့ၣ်တဖၣ်န့ၣ်ဒီး ကဘၣ်ဃုလီၤ. ဘၣ်မနုၤဃိလဲၣ် မ့ၢ်တဃုဘၣ်ဒုန့ၣ် တသ့လၢၤဘၣ်, ယကဆါလီၤဝံၤဒီး ယကသ့ၣ်ဒီး ယကဆီယကျီယပနၢ်, ဘၣ်ဃးလၢယပၢ်တၢ်ဖိတၢ်လံၤအိၣ်မတၤလဲၣ်န့ၣ် ယကဆါလီၤအိၣ်ဝဲခဲလၢာ်နီၤ. ဖးသးမံန့ၣ်ဒုးသးတမုာ်ဒံးဘၣ်နၤ. ဖဲန့ၣ်ဆၢကတီၢ်န့ၣ်နီၤ, မ့မ့ၢ်လၢဖးကိၣ်မံန့ၣ် တဲဝဲတၢ်ပိာ်မုၣ်ဖိတဂၤန့ၣ်ဒီးအပၢ်န့ၣ်နီၤ, တုၤမ့ၢ်လၢအိၣ်ဒီးအဘျီန့ၣ်နီၤ, အဝဲသ့ၣ်တဖၣ်န့ၣ်ဒုး ဖဲးအီၣ်ဃုာ်ဖဲးအီၣ်သံၣ်နီၤ, မၤအီၣ်မုၢ်မၤအီၣ်ဝဲနီၤ. မ့ၢ်ဘၣ်တဲဖဲန့ၣ်န့ၣ် ဖးကိၣ်မံန့ၣ်ဒုး ကွၢ်ဒၣ်ပၢ်န့ၣ်, တဲဝဲဒၣ်ပၢ်ဧၢနီၤ, တၢ်ပိာ်မုၣ်ဖိတဂၤဒုး ပှၢ်နဆိကမိၣ်ဒ်လဲၣ်, နဆိကမိၣ်လၢနမ့ၢ်မၤလၢနဒဲမုၣ်ဒုး ကမၤသးဒ်လဲၣ်နီၤ. ဖါတံၢ်မိၤဆိတဲအီၤ အလါ, တလိၣ်ဘၣ်, ကွၢ်လၢနကစၢ်လီၤ, နဖိသၣ်ခွါလီၤဒီးတလိၣ်ဘၣ်နၤ. ဒီးဖဲန့ၣ်ဘျီန့ၣ်နီၤ ဖးကိၣ်မံန့ၣ်နီၤ, ပှၢ်အဝဲဖဲးဃုာ်ဖဲးသံၣ်ဘၣ်တနံၤနၤဧၢ, တဲဝဲဒၣ်ဘၣ်လၢတၢ်စူၤခါန့ၣ်နီၤ, ပှၢ်ဘၣ်လၢတၢ်စူၤခါ ဘုမဲထီၣ်လံနီၤ. ဖဲန့ၣ်ဆၢကတီၢ်ဒီး ဘၣ်လၢတၢ်စူၤဘုမဲထီၣ် နကွၢ်န့ၣ် ဘုမဲထီၣ်လါဖးနီၤ, ဘုမဲထီၣ်လါဖး ပှၤလဲၤကျီၢ်နီၣ်န့ၣ် ဖးကိၣ်မံ ဖါတံၢ်မိၤဆိဒီးပှၤမံၤမုၣ်ဖိဒီးအပၢ်န့ၣ်နီၤ, ပှၢ်ဝဲသ့ၣ်တဖၣ်န့ၣ်ဒုး ကျီၢ်နီၣ်ဃဲ ဃဲကျီၢ်နီၣ်ကျီၢ်နီၣ် တဲသကိးပိၢ်သကိးတၢ်ဆၢကတီၢ်န့ၣ် တဲဝဲဒၣ်, နကနၣ်လၢဃုာ်ခံန့ၣ် ပှၢ် ပှၤကလုၢ်သီၣ်တဖှဲးနၤဧၢ တဲဝဲ, ပှၤကလုၢ်သီၣ်တဖှဲးန့ၣ်ဒုး လၢပှၤကလုၢ်သီၣ်ထီၣ်ကန့ၣ်ဒၣ်ရဲၣ်န့ၣ် တဲဝဲဒၣ် ဖးကိၣ်မံန့ၣ်နီၤ ကွၢ်ဝဲဒၣ်ဘၣ်ဃးလၢ ပှၤမံၤမုၣ်ဖိတဂၤန့ၣ် မ့ၢ်တဲဝဲဒၣ်ဒ့မုၣ်နီၤ, လဲၤထီၣ်ဆူတၢ်ဖီခိၣ်တကပၤန့ၣ် လဲၤထီၣ်လၢတၢ်ဖီခိၣ်လၢနပၢ်အိၣ်န့ၣ်နီၤ. ဖဲန့ၣ် ဖးကိၣ်မံတုၤမ့ၢ်လၢတဲတၢ်ပိာ်မုၣ်တဂၤန့ၣ်ဘျီန့ၣ်နီၤ ပှၤမံၤမုၣ်ဖိန့ၣ်လဲၤထီၣ်နီၤ, လဲၤထီၣ်တကုာ်န့ၣ် ပှၤမံၤမုၣ်ဖိအပၢ်န့ၣ်နီၤ, ကိးပသူထီၣ်ညါလၢအကလုၢ်ဖးဒိၣ်န့ၣ် တဲဝဲဒၣ်နီၤ ပှၤကဟဲမၤသံပှၤလီၤ တဘျီဒီး ပကသံလီၤ, ပကသံလီၤ ပှၤကအီၣ်ပှၤလီၤ. ဖဲန့ၣ်နီၤ ဖးကိၣ်မံတဘျီန့ၣ်ဒုးန့ၣ် တုၤမ့ၢ်လၢပှၤမံၤမုၣ်ဖိအပၢ်တဂၤန့ၣ် တဲထီၣ်ယၤန့ၣ်တထံၣ်ဃီန့ၣ်နီၤ, ဖးကိၣ်မံန့ၣ် ထုးထီၣ်နးဖးထီလီၤတဘျီန့ၣ်, ထုးထီၣ်နးဖးထီတဘျီဃီန့ၣ်နီၤ, ကွၢ်လီၤဝဲဒၣ်ဘၣ်ဃးလၢပှၤမံၤမုၣ်ဖိအပၢ်တဂၤန့ၣ် လီၤဃံၤလံ တဲဝဲဒၣ်ဖဲန့ၣ်, လီၤဃံၤန့ၣ်ကလဲၣ် တဲဝဲဒၣ်လၢဘုကျါန့ၣ် ပှၤမံၤသ့ၣ်တဖၣ်န့ၣ် ဟဲဃာ်နၤ, ဟဲဃာ်ကစုကစုဒီဖှဲးလံဒီး ဟဲအူဝဲဒၣ်ပျၢ်အူသ့ၣ်တဖၣ်နီၤ အူဘၣ်ဝဲဒၣ်လၢ တဲဝဲပှၤမံၤမုၣ်ဖိအပၢ်န့ၣ်နီၤ, ပှၤမံၤမုၣ်ဖိအပၢ်န့ၣ် လီၤတီၢ်သံနီၤ. တုၤမ့ၢ်လၢပှၤမံၤမုၣ်ဖိအပၢ်န့ၣ် လီၤတီၢ်သံလီၤ ပှၤမံၤမုၣ်ဖိတဂၤန့ၣ် လီၤဃံၤလီၤ တဲဝဲဒၣ် ပှၤအူဒီးပျၢ်အူန့ၣ်ဘၣ်နၤဧၢ. ဖဲန့ၣ်ဖးကိၣ်မံတဘျီန့ၣ်ဒုးနီၤ ပှၢ် ဒီးဖးကိၣ်မံန့ၣ်ဒုး ဒီးအပၢ်ဖါတံၢ်မိၤဆိန့ၣ်ဒုး ထုးထီၣ်ကျိထုးထီၣ်ဝၣ် မ့ၢ်ဖါတံၢ်မိၤဆိဒုး ထုးထီၣ်ချံထုးထီၣ်ဘီယံလီၤနၤ. ဖးကိၣ်မံဒုးဝၣ်လီၤဒီးကျီဒီးဒီဘ့ၣ်န့ၣ်နီၤ ဝၣ်လီၤကျီတီတပျၢ်တီတပျီၤ တဲဒၣ်ပှၤမံၤတဒူၣ်န့ၣ် စံၣ်ဝ့ၢ်စံၣ်ဝီၤ စံၣ်မူသူစံၣ်ကၠီၤကျီၤသံညီအိၣ်တနီၤအံၤနၤ ဒီးက့ၤစံၣ်လီၤမၢ်လၢကၠီနၤ, ပှၤမံၤတဒူၣ်န့ၣ်. ဖဲန့ၣ်ဆၢကတီၢ်ဘျီန့ၣ်နီၤ ဖးကိၣ်မံနၤဧၢနၤ, ကွၢ်ဒၣ်လၢတၢ်ပိာ်မုၣ်ဖိအပၢ်န့ၣ်ဒုး ပှၢ်န့ၣ်ဂၤဒုးမၤဝဲတန့ၢ်လၢၤဘၣ် သံလီၤနီၤ. အိၣ်တ့ၢ်ဝဲဒၣ်ဖဲ ပှၤမံၤမုၣ်ဖိတဂၤလီၤ တဘျီန့ၣ် ပှၤမံၤမုၣ်ဖိတဂၤဒုးန့ၣ် ဖးကိၣ်မံန့ၣ်ဒုးကွၢ်ထီၣ်ပၢ်မ့ၢ်ပၢ်ဧၢ နကမၤစၢၤယၤလဲၣ်. ဖဲန့ၣ်ဘျီန့ၣ်နီၤ ဖါတံၢ်မိၤဆိကွၢ်လီၤဖိခွါ ဖးကိၣ်မံမ့ၢ် နမၤစၢၤကၢ်လီၤဖိခွါ, ဒီးနကျၢနခီဒီးမၤဒီး နတၢ်ကူၣ်ဘၣ်ကူၣ်သ့ နတၢ်သ့တၢ်ဘၣ်န့ၣ် လၢဖုသးပှၢ်ဟ့ၣ်လီၤနၤန့ၣ် ဘၣ်ဃးလၢဖုမၤနူၤဟ့ၣ်လီၤနၤတၢ်ကသံၣ်ကသီသ့ၣ်တဖၣ်န့ၣ် လၢနဂီၢ်န့ၣ်န့ၣ် အိၣ်လၢနကဘၣ်သူလီၤ, လၢနဂီၢ်န့ၣ်ခဲလၢာ်လံ ဖုမၤနူၤဟ့ၣ်လီၤနၤတၢ်ခဲလၢာ်လၢနဂီၢ်လံ. အါကန့ၣ်ခွါနီၤ, ဖးကိၣ်မံဒီးကွၢ်လီၤနၤ အါနၤ ပှၤမံၤမုၣ်ဖိဂၤဒုး ပှၢ်လီၤဝါလီၤပဲနီၤ ကသါက့ၤလီၤတဖျၢၣ်တဖျၢၣ်တဖျၢၣ်လီၤ. ပှၢ်လၢကသါက့ၤတဖျၢၣ်တဖျၢၣ်လီၤဒီး မ့ၢ်တဲပှၤမံၤမုၣ်ဂၤန့ၣ်နီၤ ဒ်သိးအသံနီၤ. တုၤမ့ၢ်လၢပှၤမံၤမုၣ်ဂၤန့ၣ် အလီၤဆီနီၤ, တုၤလၢအသံအတကသါလၢၤဘၣ်န့ၣ် တဲဝဲဒၣ်ထီၣ်သူဒီတဂၤတဲဝဲ, ထီၣ်သူညါနီၢ်ကွၢ်နီၢ်သူဆွ့ ဒီးတဂၤဖဲန့ၣ်ဆၢကတီၢ်ဘျီဒီး ပှၤဖးကိၣ်မံဒီး ကွၢ်လီၤပာ်မ့ၢ်တဲပၢ်ဧၢ, မၤဂ့ၤကလဲၣ်ဒၣ်ဘျီအံၤဒီး, ဖဲန့ၣ်ဖးကိၣ်မံန့ၣ်နီၤ, တမ့ၢ်လၢကွၢ်ဒီးပၢ်တဲအပၢ် ပၢ်ဧၢ မၤဂ့ၤကလဲၣ်ဘျီဒီး အပၢ်တဲဒီးလံနၤ, ဖိခွါတမ့ၢ်ဘၣ်, တၢ်သ့တၢ်ဘၣ် တၢ်လၢအအိၣ်ဒီးနၤန့ၣ် ဖုမၤနူၤဟ့ၣ်လီၤနၤခဲလၢာ်လံ, အဃိန့ၣ် အိၣ်လၢနကစၢ်ကဘၣ်မၤလီၤ. ဖဲန့ၣ်ဆၢကတီၢ်န့ၣ် ဖးကိၣ်မံန့ၣ်ဒီး ကွၢ်လီၤစုဒ့ကီၢ်န့ၣ် အ့ၣ်လီၤညါစုဒ့ကီၢ်န့ၣ် ဆိကမိၣ်တၢ်တဘၣ်တချုးနီတမံၤလၢၤဘၣ် တဲဝဲတဘျီညါန့ၣ်, အ့ၣ်လီၤစုဒ့ကီၢ်န့ၣ်နီၤ, အ့ၣ်လီၤစုဒ့န့ၣ်, အ့ၣ်လီၤဒီးမဲန့ၣ်နီၤ, စုဒ့န့ၣ် တဘျီန့ၣ် စုဒ့န့ၣ်သွံၣ်လီၤလီၤ. တုၤမ့ၢ်လၢ ဖးကိၣ်မံအ့ၣ်လီၤစုဒ့ အစုဒ့သွံၣ်လီၤဘျီန့ၣ်နီၤ, လဲၤဒိးလီၤ လဲၤထွံနုာ်ဝဲဒၣ်သွံၣ်တဖၣ်န့ၣ် တဲဝဲဒၣ်လဲၤထွံနုာ်ဝဲဒၣ်သွံၣ်တီတီဖဲလၢ ပှၤမံၤမုၣ်ဖိတဂၤန့ၣ် အသံ, တၢ်လၢပှၤမံၤမုၣ်ဖိတဂၤန့ၣ်အသံန့ၣ်နီၤ, အသံန့ၣ်လီၤဆီဒီးတဲဝဲဒၣ် အကိာ်ပူၤအီနီၤ, အကိာ်ပူၤအီတပီၤလီၤဒီး အမဲာ်သၣ်ချံန့ၣ်နီၤ ဘ့ၣ်ကွံနာ်က့န့ၣ် အလိၤထီၣ်သူဒီတဂၤ, ဖးကိၣ်မံန့ၣ်ဒီး တဲဝဲဒၣ်ဒ်လဲၣ်န့ၣ်, ပှၢ်ဝဲဒီး မ့မ့ၢ်ယသးသမူတံၤသကိးဒီး ကဘၣ်မူထီၣ်ကဒါက့ၤဒံးနီၤ, မ့မ့ၢ်ယသးသမူတံၤသကိးန့ၣ် ကဘၣ်ကမူထီၣ်ကဒါက့ၤဒံး တၢ်ထံၣ်တၢ်တီကစၢ် သ့ၣ်ကစူၤသ့ၣ်ကစၢ် ကစၢၢ်ကလိကစၢ် တၢ်ကစူၤတၢ်ကစၢ် တၢ်သ့တၢ်ဘၣ်ကစူၤကစၢ်သ့ၣ်တဖၣ်နီၤ, တၢ်ပိာ်မုၣ်တဂၤဒုး မ့ၢ်ထဲးမတၢ်ဒံးယၤဒုးန့ၣ်နီၤ, ကမူထီၣ်ကဒါက့ၤဒံးနၤ. တုၤမ့ၢ်လၢဖးကိၣ်မံန့ၣ် အ့ၣ်လီၤအစုဒ့ကီၢ် အစုဒ့ကီၢ်န့ၣ်နီၤ, အ့ၣ်လီၤဝဲဒၣ် တဲဝဲဒၣ်သွံၣ်ပရိထီၣ်ညါဘျီန့ၣ်နီၤ, လဲၤဆွံနုာ်ဝဲဒၣ်ဖဲတၢ်သွံၣ်သ့ၣ်တဖၣ်န့ၣ် ဖဲပှၤမံၤမုၣ်ဖိတဂၤန့ၣ် အကိာ်ပူၤအီအကိာ်ပူၤန့ၣ်, ဖဲန့ၣ်နီၤ တုၤမ့ၢ်လၢတၢ်သွံၣ်ယဝၤလီၤလၢပှၤမံၤမုၣ်ဖိတဂၤန့ၣ် အကိာ်ပူၤတပျၢ်ဖိန့ၣ်လီၤန့ၣ်နီၤ, ပှၤမံၤမုၣ်ဖိတဂၤဒီး ဘ့ၣ်ဆံးဒီးမဲာ်ကြံးကြံးကြံးလီၤဝဲဒ်သိးလၢအသွံၣ်ဟဲ အသွံၣ်အထံ ဟဲက့ၤဘၣ်ဂီၢ်ထီၣ်ကဒါက့ၤနီၤ, ပှၢ်တကၠိၢ်ဖိန့ၣ်နီၤ ထီၣ်ဝါ ထီၣ်ဘီထီၣ်ဘၣ်ဂီၢ်ထီၣ်က့ၤဒ်သိး ထီၣ်ဂီၤထီၣ်က့ၤဒ်သိး ပှၤကူပှၤကညီညၣ်ဖဲန့ၣ်ဘျီန့ၣ်နီၤ, ပှၤမံၤမုၣ်ဖိတဂၤန့ၣ် မူထီၣ်ကဒါက့ၤလီၤ တဲဝဲဒၣ်. တုၤမ့ၢ်လၢပှၤမံၤမုၣ်ဖိတဂၤန့ၣ် မူထီၣ်ကဒါဘျီန့ၣ်နီၤ, ပှၢ်တဘျီန့ၣ် ပှၤမံၤမုၣ်တဂၤန့ၣ်နီၤ, ဂဲၤဆၢထၢၣ်ထံဃီန့ၣ်ဒုး ပှၢ် ဖျဲၣ်ဖျဲၣ်ချ့ချ့လီၤ တဲဝဲတဘျီန့ၣ်ဒုး ဖျဲၣ်ဖျဲၣ်ချ့ချ့န့ၣ်ဘျီန့ၣ်နီၤ, ဖးကိၣ်မံဒုးတဘျီန့ၣ်ဒုး ပှၢ်အဝဲန့ၣ်ရ့းလီၤထၢနီၤ, ခီဖျိလၢအသွံၣ်ဟးထီၣ်အါအဃိန့ၣ်နီၤ အဝဲန့ၣ်ရ့းလီၤထၢနီၤ. တုၤမ့ၢ်လၢဖးကိၣ်မံရ့းလီၤကဒါဘျီန့ၣ် ပှၤမံၤမုၣ်ဖိတဂၤန့ၣ်နီၤ, ပှၢ်ကွၢ်လီၤဖးကိၣ်မံတဘျီဘျီန့ၣ်နီၤ, ပှၢ်အဲၣ်ဒိးအီၣ်လၢဖးကိၣ်မံယၤ အဲၣ်ဒိးအီၣ်ဖးကိၣ်မံလီၤနၤ. ဖဲန့ၣ်န့ၣ် တၢ်ပိာ်မုၣ်ဖိန့ၣ် ကွၢ်တၢ်ဖါတံၢ်မိၤဆိမဲန့ၣ်နီၤ, အ့ၣ်ထီၣ်မဲတဘျီန့ၣ်နီၤ, အဲၣ်ဒိးကလူဝဲဒၣ်ဖါတံၢ်မိၤဆိန့ၣ်, ဖါတံၢ်မိၤဆိန့ၣ် ထုးထီၣ်ဒီး အဝဲဒၣ်ဒုးထုးထီၣ်အချံၣ်လီၤတဘျီန့ၣ်ဒုး, ဒ်လဲၣ်ဒ်လဲၣ်တဘၢဘၢန့ၣ်ဧါ, ယဖိခွါမၤမူထီၣ်က့ၤနၤဝံၤဒုး နဟဲဃီၤလၢယအိၣ်လၢနကအီၣ်ယၤဒုး ညီဝဲလဲၣ်နၤ, ယခးဒီးချံၣ်လီၤဝဲဒၣ်ဒုး ဖါတံၢ်မိၤဆိထုးထီၣ်ချံၣ်တဘျီန့ၣ် တၢ်ပိာ်မုၣ်ဖိန့ၣ် နီၣ်ထီၣ်က့ၤသးန့ၣ် တမ့ၢ်ဘၣ်ဧၢနၤ, ဖးကိၣ်မံလီၤမးလဲၣ် တဘျီန့ၣ်ဒုး တၢ်ပိာ်မုၣ်ဖိန့ၣ်နီၤ လဲၤဖီၣ်ဟုထီၣ်က့ၤဒီးဖးကိၣ်မံလီၤန့ၣ်, ပှၢ်မူထီၣ်က့ၤဝဲနၤ, မူထီၣ်က့ၤဘျီန့ၣ် တဲဝဲဒၣ်တၢ်ပိာ်မုၣ်ဖိလၢပှၤမံၤမုၣ်ဖိတဂၤန့ၣ် နီၣ်ထီၣ်က့ၤသးနီၤ, နီၣ်ထီၣ်က့ၤသးလီၤ ဖးကိၣ်မံနာ်က့ဒုး တဘျီန့ၣ်နီၤ ရ့းလီၤထၢတကၠိၢ်ဖိနာ်က့ဒုး နီၣ်ထီၣ်က့ၤသးအံၤလီၤ. တုၤမ့ၢ်လၢနီၣ်ထီၣ်က့ၤသးဘျီဒီး က့ၤဝဲဒၣ်လၢ ဖါတံၢ်မိၤဆိက့ၤဝဲဒၣ်လၢအဟံၣ်န့ၣ် က့ၤမူဝဲဒၣ်ဒီးအဖိခွါန့ၣ်, ဒီးတၢ်ပိာ်မုၣ်ဖိတဂၤန့ၣ်က့ၤ, မ့မ့ၢ်လၢပှၤမံၤလၢတၢ်ပိာ်မုၣ်ဖိအပၢ်တဂၤန့ၣ်ဟီန့ၣ်နီၤ, မ့ၢ်န့ၣ်ဂၤဒုး သံရ့းလီၤဖဲန့ၣ်နီၤ ထီၣ်သူထီၣ်လါလီၤမၢ်သံဝံၤဖဲန့ၣ်လီၤနီၤ. မ့ၢ်ဘၣ်တဲဖဲန့ၣ်ဘျီန့ၣ်နီၤ, ဖးကိၣ်မံန့ၣ်ဒုး ပှၢ်ဝဲကွၢ်လီၤဆီနီၤ, ဘၣ်မနုၤဃိလၢ ပှၤသ့ၣ်တဖၣ်န့ၣ် အအူတၢ်အူတၢ်ပီဒ်သိး အူဝဲဒၣ်ပျၢ်သ့ၣ်တဖၣ်န့ၣ်နီၤ, ပှၢ်အသဟီၣ်ဖးဆူၣ်ညါတုၤလၢပှၤသံပှၤကဘၣ်ထီၣ်သူလဲၣ်နီၤ. ဖဲန့ၣ်ပှၤမံၤမုၣ်ဖိန့ၣ် တဲစၢၤဝဲဒၣ်ဘၣ်ဃးလၢဖးကိၣ်မံန့ၣ် တဲဝဲဒၣ်ပှၢ် ကသံၣ်တရၢၢ်န့ၣ်ဒုးဆူၣ်မး တဲဝဲဒၣ်, ကသံၣ်တရၢၢ်န့ၣ်ဒုးဘၣ်နၤမ့ၢ်နုာ်ဒုးနသံလီၤမး, အဃိန့ၣ်ဒီး မ့ၢ်ဘၣ်တဲကိးညါလၢနပၢ်န့ၣ်နီၤ တဘၣ်ဒံးဘၣ်နီၤ. ဒီးမ့ၢ်ဘၣ်တဲဖဲန့ၣ်ဘျီန့ၣ်နီၤ ပှၤမံၤမုၣ်ဖိတဂၤန့ၣ်ဒုး ပှၢ်အသးဖှံတဲဝဲဒၣ်, တဘျီန့ၣ် စးထီၣ်မ့ၢ်လၢအီၣ်ဘၣ်ဝဲ, အီၣ်ဘၣ်ဝဲဒၣ်ဖးကိၣ်မံအသွံၣ်တဘျီန့ၣ်နီၤ, ပှၢ်အသူၣ်ဖှံသးညီဒ်သိးဖးကိၣ်မံလီၤတဘျီန့ၣ် တဲဝဲဒၣ်, သူၣ်ဖှံသးညီနၤ တကးဒံးဘၣ်န့ၣ်နီၤ, ထုးထီၣ်ဃဲထုးထီၣ်ဒီတကးဒံးဘၣ် ကိးလီၤအစုကိးလီၤအခီၣ်န့ၣ်နီၤ တနုာ်ဘၣ်တဘျီန့ၣ် ပှၢ်စးထီၣ်ဖဲလီၤနီၤ ဖးကိၣ်မံန့ၣ် တိၢ်နီၣ်ဝဲနၤ တၢ်ပိာ်မုၣ်ဖိတဂၤအံၤဒုး ပှၤမံၤမုၣ်တဂၤအံၤဒုးတမ့ၢ်ဘၣ်နၤ, အီၣ်ဘၣ်ယသွံၣ် အီဘၣ်ယသွံၣ်ယထံဒ်ဃီန့ၣ်နီၤ, ပှၤတၢ်ကိးတၢ်ပိာ်မုၣ်ဖိတဂၤကိးလီၤက့ၤအစုအခီၣ်နာ်က့ဒီး တနုာ်လီၤဒုး လီၤလးလဲၣ်ဒၣ်အံၤဒုး, ဖဲန့ၣ်ဖးကိၣ်မံန့ၣ် တဲဘၣ်ပၢ်န့ၣ် ပၢ်ဧၢနီၤ, နကွၢ် နကွၢ်န့ၣ် ဒ့မုၣ်ဖိတဂၤန့ၣ်နီၤ, တဘျီန့ၣ် ကိးလီၤအစုအခီၣ်သ့ၣ်တနုာ်ဘၣ်, ဆဲးလီၤအလိၤ ဆဲးလီၤအစုခီၣ်ဒီဒီန့ၣ်နီၤ တဘၣ်နီတမံၤလဲၣ်. ဖါတံၢ်မိၤဆိန့ၣ်နီၤ ကွၢ်လီၤဖိခွါမ့ၢ်တဲဖိခွါဧၢနီၤ တၢ်ဝဲန့ၣ်န့ၣ် ဟဲန့ၢ်ဃုာ်ဝဲဒၣ်လၢနအိၣ်န့ၣ်လီၤ. ခီဖျိလၢနသွံၣ်န့ၣ်ထံဃီန့ၣ်နီၤ ဘၣ်ဃးတၢ်ပိာ်မုၣ်ရၤနာ်က့ အသွံၣ်အထံန့ၣ်နီၤ ကဲဒၣ်နသွံၣ်နထံဃီန့ၣ်နီၤ ဘၣ်ဃးလၢဖုမၤနူၤဆဲးန့ၢ်နၤကသံၣ်သ့ၣ်တဖၣ်န့ၣ်နီၤ လဲၤနုာ်ဃုာ်ဝဲဒၣ်ဆူ တၢ်ပိာ်မုၣ်ဖိဒိၣ်မုၣ်ရၤအံၤ အမိၢ်ပှၢ်က့ၢ်ဂီၤပူၤခဲလၢာ်န့ၣ်လီၤနီၤ. ပှၢ်ဖဲန့ၣ်ဘျီဒုန့ၣ်နီၤ ဖးကိၣ်မ့ၢ်ဆိကမိၣ်နီၤ အါလါလါလါ ကန့ၣ်ဧါမ့ၢ်ဧါနၤ မ့မ့ၢ်ယန့ၣ်ခီဒုန့ၣ်နီၤ ဖးကိၣ်မ့ၢ်န့ၣ်နီၤ လဲၤဝဲဒၣ်လၢဒ့မုၣ်ဖိရၤန့ၣ်အိၣ်ဘျီန့ၣ် တဲဝဲဒၣ်နီၤ ဒ့မုၣ်ဧၢနီၤ စးထီၣ်တဘျီညါဒု ခီဖျိလၢယအဲၣ်နၤဒိၣ်အဃိန့ၣ်နီၤ ပှၢ်ဖးကိၣ်မ့ၢ်လဲၤဖျဲးလံနီၤ ခီဖျိလၢယအဲၣ်နၤဒိၣ်အဃိန့ၣ်နီၤ ယကိးအိၣ်က့ၤနၤဒ်သိး ယပာ်နၤဒ်သိးလၢ ယဟံၣ်ဖိဃီဖိလီၤနီၤ. ခီဖျိလၢယအဲၣ်နၤဒိၣ်အဃိန့ၣ် ယမၤမူထီၣ်က့ၤနၤနီၤ နဲနကဆိကမိၣ်ဒ်လဲၣ်. ဘၣ်ဃးဖဲန့ၣ်လီၤန့ၣ် ပှၤမံၤမုၣ်ဖိန့ၣ်ဒုး အဝဲဒၣ်န့ၣ်နီၤ အဲၣ်ဘၣ်ဝဲဒၣ်ဖးကိၣ်မ့ၢ်ဖးယံာ်လံနီၤ တဲဝဲဒၣ်နီၤ ကွၢ်ကွၢ်ဒုးတဂုၤဂၤဒုးတသ့ၣ်ညါဘၣ်နီၤ ကွၢ်လၢနၤလီၤ မုၢ်တနံၤလၢနမ့ၢ်တဲယၤလၢနမ့ၢ်အဲၣ်ယၤဘျီန့ၣ်နီၤ နမ့ၢ်တဲတၢ်ကတိၤတတိၢ်လၢနမ့ၢ်တဲယၤလၢနမ့ၢ်အဲၣ်ယၤဘျီန့ၣ်နီၤ ယသးမုာ်လီၤနီၤ. ဖးကိၣ်မ့ၢ်န့ၣ်တဲဝဲဒၣ်နီၤ ဒ့မုၣ်ဧၢ တချုးလၢ ယအဲၣ်နၤဒုးယအဲၣ်နၤလီၤနီၤ ခဲခဲဒုးန့ၣ်နီၤ ယအဲၣ်နၤလံနီၤ ဘၣ်ဆၣ်သနာ်က့တချုးလၢပကတ့သးဖျီသးဒံးဘၣ်န့ၣ်နီၤ ပကဘၣ်မၤရှဲမၤလဲဝဲဒၣ်အိၣ်ဒံးနီၤ. ပမ့ၢ်တမၤရှဲမၤလဲဝဲဒၣ်ဘၣ်ဒုးန့ၣ်နီၤ ပဝဲသ့ၣ်တဖၣ်ဒုးလၢပဂီၢ်နာ်က့ဒုး ခဲကနံၣ်န့ၣ် ဆူမဲာ်ညါန့ၣ် တညီဘၣ်နီၤ. တုၤမ့ၢ်လၢဖးကိၣ်မ့ၢ်ဒီး ပှၤမံၤမုၣ်ဖိခံဂၤန့ၣ် တဲသကိးတၢ်ကန့ၣ် တပျၢ်န့ၣ် မုၢ်နၤခီနၤဧၢ တဲဝဲတၢ်တနၤန့ၣ် မုၢ်နၤခီတနၤညါန့ၣ်နီၤ ပှၤတဲဝဲဒၣ် ဖဲဖးကိၣ်မ့ၢ်ဖါတံၢ်မိၤဆိဟံၣ်ပူၤဖဲန့ၣ်န့ၣ် တဲဝဲဒၣ် တၢ်ခီၣ်ထံးန့ၣ် တၢ်သီၣ်ကျိၤသီၣ်ကျါ တၢ်သီၣ်ကျ့သီၣ်ကျါ တၢ်သီၣ်ကျိၤကျိၤသီၣ်ကျါကျါ ဖဲလီၤန့ၣ် ဖးကိၣ်မ့ၢ်ဒုးဒွးဝဲလံ ပှၤမံၤလၢ ပှၤမံၤဒုးလီၤတံၢ်လံ ပှၤတဒူၣ်အံၤဒုး လၢကဟဲဖီၣ်တံၢ်ယၤဒီး ကဟဲအီၣ်ဝဲယဟံၣ်ဖိဃီဖိ ကဟဲအီၣ်ယပၢ်ဒီး ကဟဲအီၣ် ကဟဲမၤသံယၤဒီး ကဟဲအီၣ်ယၤအဂီၢ်န့ၣ်လီၤနီၤ. ဖါတံၢ်မိၤဆိန့ၣ် တဘျီဒုးကနၣ်နၤတၢ်ခီၣ်ထံး ဒီးမုၢ်ဒီးကပီၤကပၤ တၢ်သီၣ်ဒူသီၣ်ဒါ တၢ်သီၣ်ကျ့သီၣ်ကျါဘျီန့ၣ်နီၤ ဖးကိၣ်မ့ၢ်န့ၣ် တဲဘၣ်ပၢ်န့ၣ် ပၢ်ဧၢနီၤ မ့မ့ၢ်လၢနၤဒုး နတဘၣ်စံၣ်လီၤတဂ့ၤ တၢ်တနၤညါ ယကလဲၤလီၤစံၣ်လီၤဒၣ်ယဲယၤဒီးဒ့မုၣ် ပှၤမံၤမုၣ်န့ၣ်လီၤနီၤ. ဖဲလီၤန့ၣ်နီၤ ဖါတံၢ်မိၤဆိတဲဘၣ်ဖိခွါန့ၣ် ဖိခွါဧၢအံၤ တချုးလၢပၢ်သးသမူဟးထီၣ်ဒံးဘၣ်ဒုး ပၢ်နာ်က့နီၤ ပၢ်ကဟ့ၣ်အဲၣ်ဒိးဟ့ၣ်တ့ၢ်နၤတၢ်တမံၤက့နီၤ ယပၢ်ချံၣ်တခိၣ်အံၤဟံး ပၢ်ချံၣ်တခိၣ်အံၤန့ၣ် ဟံးတ့ၢ်ပၢ်ချံၣ်တခိၣ်အံၤနီၤ. ဖဲလီၤဒီး ဖးကိၣ်မ့ၢ်ဒီး တုၤမ့ၢ်လၢပၢ်ဟ့ၣ်လီၤချံၣ်တခိၣ်ဘျီဒီး အဝဲကၠီထီၣ်ချံၣ်တခိၣ်ဒီး နးဖးထီလၢအလိၤတဘ့ၣ်န့ၣ် ကၠီနးဖးထီတဘ့ၣ်လီၤန့ၣ် ဖးကိၣ်မ့ၢ်န့ၣ် တဲဘၣ်ပှၤမံၤမုၣ်န့ၣ် ပှၤမံၤမုၣ်ဖိတဂၤန့ၣ် တဲဝဲဒ့မုၣ်နီၤ နဲမး နကကၠီဃဲ နကကၠီဒီတမံၤမံၤဧါ တနၤညါဒုး ပကဘၣ်ဒုးဒီး ပှၤအၢပှၤသီလၢ နတံၤနသကိးဒီး ဘၣ်ဃးလၢပှၤမံၤသ့ၣ်တဖၣ်န့ၣ်လီၤ ပကဘၣ်ဒုးလီၤတနၤညါဒုး ပမ့ၢ်တဒုးဘၣ်ဒ်န့ၣ် တညီလၢၤဘၣ် ဘၣ်မနုၤဃိလဲၣ်န့ၣ် အဝဲသ့ၣ်တဖၣ်န့ၣ် ဟဲတုၤလၢပဒၢးကပီၤကပၤလံနီၤ ပကစံၣ်ဒ်လဲၣ်ဒ်လဲၣ်နာ်က့ ပစံၣ်တပူၤလၢၤဘၣ် ပကဘၣ်ဒုးလီၤနီၤ. ပှၤမံၤမုၣ်ဖိတဂၤန့ၣ် အသးဆူၣ်ရၣ်နၤတဘျီန့ၣ် သးဆူၣ်ကလဲၣ်န့ၣ် ပျ့ၢ်ဝဲဒၣ်ဖးကိၣ်မ့ၢ်အဒီတဘ့ၣ်တဲဝဲ အ့ၣ် ကၠီ ယကဟံးဝဲဒၣ်နဒီတဘ့ၣ်လီၤ. ဖဲဖးကိၣ်မ့ၢ်န့ၣ် တုၤမ့ၢ်လၢ ပှၤမံၤမုၣ်ဖိဟံးအဒီတဘ့ၣ် အဝဲနၢ်ထီၣ်ဝံၤဒီးဃဲမၤကိၤတဘ့ၣ်ဒီး လၢအဘျးထီၣ်ဒီးအချၢဃံလၢအလိၤလၢချံၣ်တခိၣ်န့ၣ် ဒီးချံၣ်ဆၣ်တပြၢၢ်န့ၣ် တဘျီန့ၣ်ဒုးယါလီၤနၤနီၤ. ဖုလီၤလၢဒၢးခီၣ်ထံးဘျီဒီး ပှၤမံၤသ့ၣ်တဖၣ်န့ၣ် အအူဒီးပျၢ်အူပျၢ်ပီန့ၣ်နီၤ ပှၤမံၤသ့ၣ်တဖၣ်န့ၣ် ဟဲလီၤကျီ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  ပှၤမံၤသ့ၣ်တဖၣ်န့ၣ် ဒွဲၣ်ထီၣ်ဝဲဒၣ်ဒီးဖးကိၣ်မ့ၢ်အဟံၣ်န့ၣ်လီၤနီၤ. တုၤမ့ၢ်ဒွဲၣ်ထီၣ်ဒီးဖးကိၣ်မ့ၢ်ဟံၣ်ဘျီန့ၣ် ပှၤဒၢးတဖျၢၣ်န့ၣ်ကဲထီၣ်လံနၤနီၤ. ဒၢးတဖျၢၣ်န့ၣ်ကဲထီၣ်ဘျီန့ၣ် တဲဝဲဒၣ် ဖးကိၣ်မ့ၢ်ဒုး တုၤမ့ၢ်လၢဒၢးကဲထီၣ်န့ၣ် ပှၤကွၢ်ဒၣ်ပှၤမံၤတဂၢၢ်န့ၣ် တရီန့ၣ်ဒုးဖျါဒီဒူၣ်နၤ. ပှၤဖးကိၣ်မ့ၢ်ဝၣ်လီၤကျီညါအဘူးဘၣ် အဘူးဘၣ် တဲဝဲဒၣ်ပှၤမံၤမုၣ်ဖိတဂၤနာ်က့နီၤ ပှၤကျီပှၤဆဲးအီၤနာ်က့တနုာ်လၢၤဘၣ်တဘျီန့ၣ် ပှၤမံၤမုၣ်ဖိန့ၣ်ကျီဒီး ပှၤမံၤတကိးကိး ပှၤမံၤယါလိာ်သးအယးတဲဝဲဒၣ်တဘျီန့ၣ် ဖးကိၣ်မ့ၢ်ဒုး နီၢ်ဖးဒိၣ်ဖးသံလီၤတၢ် တဲဝဲဒၣ် ဖးဒိၣ်ဖးထီတဂၤဒီး ယါပှၤမံၤသ့ၣ်တဖၣ်န့ၣ် ခိၣ်ဖျီတၢ်ဖျီ ပှၤမံၤသ့ၣ်တဖၣ်န့ၣ် သံဒီဒူၣ်တဘျီန့ၣ် ပှၤမံၤသ့ၣ်တဖၣ်န့ၣ် သံဒီဒူၣ်ဘျီန့ၣ် တဲဝဲဒၣ် ဘၣ်ဃးလၢဖါတံၢ်မိၤဆိန့ၣ်နီၤ တဘျီန့ၣ် မ့ၣ်အူကဲထီၣ်လၢဒၢးဘျီဒီး အဝဲန့ၣ် မ့ၣ်အူကဲထီၣ်ဘၣ်လီၤ အဝဲတခွ့လီၤနၤဧၢ လၢတခွ့လီၤဒီး တဲဝဲဒၣ် ပှၤမံၤခိၣ်ဖးဒိၣ်လၢတၢ်ကပၤအိၣ်ဒီဖှဲးနၤ ပှၤမံၤတကရီန့ၣ်ဒုးတစှၤဘၣ် တဲဝဲ ပှၤမံၤသ့ၣ်တဖၣ်န့ၣ်နီၤ လဲၤဃုအါထီၣ်တံၤသကိးဘျီန့ၣ်နီၤ ဟဲမၤသံမၤဝီဝဲဒၣ် လၢကဟဲမၤသံမၤဝီဝဲဒၣ် ဖးကိၣ်မ့ၢ်ဒီးဖါတံၢ်မိၤဆိအဂီၢ်န့ၣ်လီၤနီၤ. တဘျီန့ၣ်ဒုး ဖါတံၢ်မိၤဆိန့ၣ်ဒုး တဲဝဲပှၤမံၤသ့ၣ်တဖၣ်န့ၣ်နီၤ ဖီၣ်ချုးန့ၢ်အီၤဘျီန့ၣ် ပှၤမံၤသ့ၣ်တဖၣ်န့ၣ် အီၣ်ဝဲဒၣ်နီၤ. ဖဲန့ၣ်ဘျီဒုး ဖးကိၣ်မ့ၢ်န့ၣ်ဒီး ပှၤမံၤမုၣ်န့ၣ်ဒုး ပှၤအိၣ်တ့ၢ်ဂ့ၤခံဂၤန့ၣ်ဒုး ကျီဒီးပှၤမံၤသ့ၣ်တဖၣ်လီၤနီၤ. ပှၤမံၤသ့ၣ်တဖၣ်န့ၣ်ဒုးအါဒီးအါဒုးနသ့ၣ်ညါဘၣ်နီၤ ကွၢ်ညါတဲဝဲဒၣ်ခိၣ်ပြိမှဲဖးန့ၣ် တုၤမ့ၢ်လၢဒၢးတဖျၢၣ်န့ၣ် ကဲလီၤယၤကဲ ဒၢးတဖျၢၣ်န့ၣ် ကဲလီၤပ့ၢ်ဘျီန့ၣ် ပှၤမံၤသ့ၣ်တဖၣ်န့ၣ် က့ၤစံၣ်လီၤမၢ်လၢကၠီတဲဝဲ. တုၤမ့ၢ်လၢပှၤမံၤသ့ၣ်တဖၣ်န့ၣ် က့ၤစံၣ်လီၤမၢ်လၢကၠီမုၢ်ဆ့ၣ်ထီၣ်ဘျီန့ၣ်နီၤ နကွၢ်ပှၤမံၤသ့ၣ်တဖၣ်န့ၣ် အသံညီတဂၤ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  နကွၢ်န့ၣ် စၢၤထီၣ်ပူၣ်ဖဲန့ၣ်နီၤ ထီၣ်ပူၣ်ညါတပူၣ်န့ၣ်နီၤ. တဘျီန့ၣ် ဖးကိၣ်မံတဲဘၣ်ပှၤမံၤမုၣ်ဖိန့ၣ် ဒ့မုၣ်နီၤ စးထီၣ်မုၢ်တနံၤညါဆူမဲာ်ညါလၢပှၢ်တဘ့ၣ်ယါပူၤဒီးပတအိၣ်လၢၤဘၣ်. ယကက့ၤယနၤလၢယဒူယသဝီယတၢ်လီၢ်ယတၢ်ကျဲန့ၣ်လီၤ. ဖဲလီၤန့ၣ် ဖးကိၣ်မံန့ၣ်ဒုး ကွဲထီၣ်ဝဲဒၣ်ပှၤမံၤမုၣ်ဖိန့ၣ် ကွဲထီၣ်ဒီးပှၤမံၤမုၣ်တဂၤဘျီန့ၣ် က့ၤဝဲဒၣ်လၢတၢ်လီၢ်တၢ်ကျဲဘျီန့ၣ် က့ၤအိၣ်လၢဒူသဝီပူၤနၤဧၢ. က့ၤအိၣ်လၢဒူသဝီပူၤဖဲန့ၣ်ဘျီန့ၣ် တဲဝဲ နကွၢ်ကွၢ်ဖဲန့ၣ်မး ဒူဖိသဝီဖိသ့ၣ်တဖၣ်န့ၣ် ထံၣ်ထီၣ်ဖးကိၣ်မံထံဃီန့ၣ် ပှၤပှၤပျံၤဒၣ်ပှၤဖုးဘၣ်အီၤနၤ ပှၤပျံၤပှၤဖုးဘၣ်အီၤနၤ. ဖးကိၣ်မံတဂၤဒုးခိၣ်ဆူၣ်ဖးထီနၢ်ဖးထီ ခိၣ်ဆူၣ်ဖုရူနၢ်ဖုရူ ခါဆူၣ်ခိၣ်ဆူၣ်ခါဆူၣ်ထီၣ်ဖးထီဖးထီနီၤ. ဖဲန့ၣ်ဘျီန့ၣ် ဘၣ်တဲပှၤဒူဖိသဝီဖိပှၤအါဒံအါဂၤန့ၣ်နီၤ ပျံၤဘၣ်ဒၣ်ဖးကိၣ်မံန့ၣ်လီၤ. ဘၣ်ဆၣ်တဲဝဲဒၣ် တၢ်ဖိသၣ်တဂၤဃီလၢဖးကိၣ်မံသဝီတၢ်ဖိသၣ်ဖိတဂၤန့ၣ်ဒုး တုၤမ့ၢ်လၢထံၣ်ထီၣ်ဖးကိၣ်မံတဘျီန့ၣ်နီၤ ကိးထီၣ်ဝဲဒၣ်လၢအဟံၣ်အဃီပူၤန့ၣ် တဲဝဲဒၣ်နီၤ ကၠီဧၢ, ဟဲထီၣ်အိၣ်ဒီး ဟဲအိၣ်ဒီးယၤလၢယဟံၣ်န့ၣ်, ဟဲအိၣ်ဒီးယၤ ခီဖျိလၢနၤန့ၣ် နမၤပူၤမၤဖျဲးယၤအဃိန့ၣ် ဟဲအိၣ်ဒီးယၤလၢယဟံၣ်ယဃီန့ၣ် တဘၣ်ကိၢ်ဘၣ်ဂီၤတဂ့ၤ. မ့တမ့ၢ်လၢနၤဘၣ်ဒီး ပှၤမံၤတရၢန့ၣ်ဒုး အီၣ်တိၢ်အီၣ်ကလီဝံၤယၤလၢာ်လံနီၤ. ဒီးဖဲန့ၣ်ဘျီဒီး မ့ၢ်ဘၣ်တဲနီၤ ဖးကိၣ်မံဒီးပှၤမံၤမုၣ်ဖိခံဂၤန့ၣ် လဲၤထီၣ်ဝဲဒၣ်လၢတၢ်ဖိသၣ်န့ၣ်ဟံၣ်နီၤ. လဲၤထီၣ်လၢတၢ်ဖိသၣ်န့ၣ်ဟံၣ်ဘျီန့ၣ် တဲဝဲဒၣ် ဘၣ်ဃးလၢဖးသးမံဒီး ပှၢ်ဝဲဒၣ်န့ၣ်ဒီး သးတမုာ်သးတမံသူၣ်တမံသးတမုာ်ဝဲဒၣ် ဖးကိၣ်မံဘၣ်နၤ, အဲၣ်ဒိးဟဲမၤသံဖးကိၣ်မံလီၤတဲဝဲ. တဘျီန့ၣ် ဖးသးမံန့ၣ်နီၤ ပှၢ်တုၤမ့ၢ်လၢအဝဲဆါလီၤဝဲဒၣ်ကသ့ၣ်ကဆီ ဆါလီၤဝဲဒၣ်လီၢ်တၢ် အတၢ်လီၢ်တၢ်ကျဲအဟံၣ်အဃီ ဘၣ်ဃးလၢ အတၢ်ထိးတၢ်တီၤအကသ့ၣ်ကဆီ ဆါလီၤဝဲဒၣ်မိၢ်ပၢ်တၢ်ခဲလၢာ်ခဲဆ့ဘျီန့ၣ်နီၤ ပှၢ်လဲၤငါန့ၢ်ဝဲဒၣ်ပှၤကညီလၢပှၤလၢအကျၢအခီ ပှၤလၢအကူၣ်ဘၣ်ကူၣ်သ့ ပှၤလၢအဖျဲး ပှၤလၢအပံအကျၢၤသ့ၣ်တဖၣ်န့ၣ်နီၤ လဲၤငါန့ၢ်ဝဲဒၣ်, လဲၤငါန့ၢ်ဝဲဒၣ်လၢ ကဟဲမၤသံဝဲဒၣ်ဖးကိၣ်မံအဂီၢ်န့ၣ်လီၤ. တဘျီန့ၣ် ဖးသးမံန့ၣ်ဒုး ဃုထီၣ်တံၤသကိး ဃုဒီးသရၣ်သမါဘၣ်ဘျီန့ၣ် ပှၢ်ဟဲဝဲဒၣ်လၢဖးကိၣ်မံသဝီတၢ်လီၢ်နၤ ဟဲဝဲဒၣ်လၢဖးကိၣ်မံသဝီတၢ်လီၢ်ဖဲန့ၣ်ဘျီန့ၣ် တၢ်ဖိသၣ်ဖိတဂၤန့ၣ် တဲဝဲဒၣ်ဖးကိၣ်မံန့ၣ် တဲဝဲဒၣ် ကၠီကိၣ်မံဧၢ, ဘၣ်ဃးလၢဖးသးမံဒုး ဟဲတုၤဝဲဒၣ်ဖဲပသဝီဖဲလံနီၤ, လၢသဝီခံကီၢ်န့ၣ် ဟဲထီၣ်ညါဒီဖှဲး, ဟဲထီၣ်ညါပှၤနွံဂၤဃိးဂၤန့ၣ်နီၤ, မၢအုၣ် မၢလၢအုၣ်မဲာ်သၣ်န့ၣ်နီၤ, တဂၤမၢတဂၤမၢလီၤ. ဖးကိၣ်မံတဲဝဲဒၣ် မၢဟဲထီၣ်န့ၣ်ကၠီတဲ တလိၣ်ဘၣ်, ကၠီအိၣ်မူဒံးဒုး ကၠီမိၣ်ဘၣ်ဖဲသဝီပူၤဖဲဒံးဒုး ဘၣ်ဃးလၢဖးသးမံဒုး ကၠီအဲၣ်ဒိးလၢကၠီကကျဲၤဝဲလီၤမး. ပှၤဒ်သိးဖးသးမံတဂၤဒုး ယမ့ၢ်မၤသံဒုးသံဖးယံာ်လံ ဘၣ်ဆၣ်နာ်က့တၢ်တဘျီညါဒုး ယသ့ၣ်ညါတၢ်ဟီ, လၢတၢ်ကူၣ်ယၤဖီခိၣ်ဒီး တၢ်အဲၣ်ဒိး အကအဲၣ်ဒိးဟဲမၤသံယၤဖီခိၣ်အဃိန့ၣ်ဒုး တဘျီညါဒုး တမ့ၢ်လၢယကပျဲပူၤအီၤဘၣ်, ဒီးကၠီကမၤသံအီၤန့ၣ်လီၤ. တၢ်ဖိသၣ်န့ၣ် ကွၢ်ထီၣ်ဝဲဒၣ်ဖးကိၣ်မံမဲာ် တဲဝဲဒၣ် ကၠီကိၣ်မံ, မၤသံဝံၤဟီ, ဘၣ်ဃးလၢဖးသးမံတဂၤန့ၣ် မ့ၢ်တမၤသံဘၣ်ဒုးန့ၣ်နီၤ ပှၢ် အိၣ်ဆိးပှၢ်ပှၤအံၤဟဲမၤသံတၢ် ဟဲမၤသံမၤဝီတၢ်ဖဲပသဝီအါတလၢလံ. ဒီးနကွၢ်န့ၣ်မး မၢဆူၣ်မၢကၠီ မၢဝဲဒၣ်လၢယလဲၤလၢ ကလဲၤမၤသံနၤန့ၣ်, မ့ၢ်နၤမ့ၢ်ပမၤသံနၤ ပသးကလီၤဧါ ပပီနခံလၢပျၢၤလၢကစၢၢ်လံဒီး ဖးကိၣ်မံတဲဝဲဒၣ်ဒ့ခွါ လိၣ်တဲလၢၤဘၣ် နတဲန့ၣ်အါလီၤ. အဃိန့ၣ် ဟဲထီၣ်ဒၣ်ဝဲ, နကၠီကခီလီၤနၤခိၣ်ပြးလဲၣ်, တလိၣ်ဘၣ် တဘၣ်ကိၢ်တဂ့ၤနၤ, ဒီးနကၠီဒီတဘ့ၣ်ဒုး တယွ့ပှၤကူပှၤကညီဝဲလဲၣ်နၤ, မ့ၢ်ဘၣ်ဒုးကဘၣ်နုာ်ဝဲသ့နၤ. ဖဲန့ၣ်တကၠိဖိဘျီန့ၣ်နီၤ ဖးသးမံဒီးဖှဲးတဖှဲးန့ၣ် ဟဲထီၣ်တုၤလၢသဝီခၢၣ်သးဘျီန့ၣ် ကိးပသူထီၣ်လံ တဲဝဲဒၣ်လီၤဂာ်လၢပှၤမူသ့န့ၣ်, ကိးညါနၤ ဟ့ ဒူဖိသဝီဖိ, ဒူဖိသဝီဖိသ့ၣ်တဖၣ်နီၤ, ပှၤလၢအပ့ၢ် ပှၤလၢအမၢာ် ပှၤလၢအဘူၣ်တၢ်န့ၣ် ဟဲဖုလီၤ. ယနၢ်ဟူဝဲဒၣ်လၢဖးကိၣ်မံန့ၣ် အိၣ်လၢပှၤဟံၣ်တဖျၢၣ်ဖဲအံၤန့ၣ်, ယနၢ်ဟူလၢဖးကိၣ်မံန့ၣ် အိၣ်လၢပှၤဟံၣ်တဖျၢၣ်, ဖးကိၣ်မံမ့ၢ်တဟဲလီၤဘၣ်န့ၣ်နီၤ, တုၤမ့ၢ်လၢယမ့ၢ်လဲၤထီၣ်ဒီး ယကမၤသံဒီးဒူဖိသဝီဖိသ့ၣ်တဖၣ်ဒီသဝီန့ၣ်လီၤ. တဘျီန့ၣ် ဖးကိၣ်မံဒီးကနၣ်ဃဲလၢဒၢးပူၤန့ၣ်, ဖးကိၣ်မံကနၣ်တဝီ, ခံဝီ, သၢဝီပှဲၤထီၣ်နီၤ, ဖးသးမံကိးပသူသၢဝီပှဲၤထီၣ်ဘျီန့ၣ်, ဖးကိၣ်မံန့ၣ်တဲဘၣ်ပှၤမံၤမုၣ်ဖိန့ၣ်, အတၢ်တီမုၣ်ဂၤန့ၣ်, ဒ့မုၣ်ပီၢ်ကၠီခံ, ဖးကိၣ်မံကိးလီၤပှၤမံၤမုၣ်လီၤဒီး ပှၤမံၤမုၣ်ဖိနာ်က့ဒီး ကၠီဒီးနးဖးထီတဘ့ၣ်တဲဝဲ, ဖးကိၣ်မံန့ၣ် ကၠီဒီးဒီတဘ့ၣ်န့ၣ်, ဒီဖးဒီအဃဲၤတဘ့ၣ်မး, လဲၤလီၤဆူသဝီခၢၣ်သးန့ၣ်, မ့မ့ၢ်လၢတၢ်ဖိသၣ်ဖိတဂၤဒီး ထီၣ်လၢအဒၢး ဒ်သိး ပှၤသးပှၢ်လၢပျၢၤန့ၣ် တ့ဒၢးန့ၣ်နီၤ, ဒုးဝဲဒၣ်ဒၢးခိၣ်လၢလၢ်လီၤနီၤ. ဖဲန့ၣ်တၢ်ဖိသၣ်န့ၣ် ထီၣ်လၢလၢ်ခိၣ်လၢအတဒီကၠိလၢအဒၢးခိၣ်န့ၣ်, လဲၤထီၣ်လၢဒၢးခိၣ်န့ၣ် ကွၢ်ကၠူၣ်လီၤတၢ်ဃဲဃဲ ကွၢ်ဝဲဒၣ်နၤ ပှၢ်ကွၢ်အါကွၢ်ကၠိအါယၤ, တၢ်ပျီဟံးလံၤပျီဟၢၣ်နၤ ကွၢ်နၤ တုၤမ့ၢ်လၢဖးကိၣ်မံၣ်ဒီးပှၤမံၤမုၣ်ဖိခံဂၤန့ၣ် လဲၤလီၤဘျီန့ၣ်နီၤ, ဘၣ်ဃးလၢဖးသးမံဒုန့ၣ်နီၤ ဒဲညါစုဖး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 , ဂ့ၤလံ, ဂ့ၤလံ, တဘျီညါဒုန့ၣ်နီၤ, တၢ်ပိာ်မုၣ်ဖိတဂၤဒု နတၢ်အဲၣ်တီမုၣ်ဧါဒၣ်အံၤ, နတၢ်အဲၣ်တီမုၣ်ဧါ, မ့မ့ၢ်နတၢ်အဲၣ်တီမုၣ်ဒုန့ၣ်နီၤ တိၢ်ကီၢ်ဝဲဒီးဖးသးမံဝဲသုမ့ၢ်ဧါ, တဘျီညါဒု ဖးကိၣ်မံၣ်မ့ၢ်သံဒု တၢ်ပိာ်မုၣ်တဂၤဒု ဒၣ်ကဲထီၣ်ဝဲဒၣ်ဖးသးမံအဂီၢ်န့ၣ် မ့ၢ်ဧါ. ကွၢ်တၢ်ပိာ်မုၣ်တဂၤန့ၣ်ဒု ကနၣ်ကွၢ်တၢ်မၤယုၢ်နၤနီၤ, ပှၤမံၤမုၣ်ဖိတဂၤန့ၣ်ဒု ပှၤကွၢ်တၢ်မၤယုၢ်နၤ ဖဲန့ၣ်ဘျီန့ၣ်နီၤ ဖးသးမံဒီးပှၤတဒူၣ်န့ၣ်နီၤ, လၢလဲၤငါန့ၢ်ဝဲဒီး ဟ့ၣ်ဝဲဒီးကျိ ဟ့ၣ်ဝဲဒီးစ့, ဟ့ၣ်ဝဲဒၣ်ဒီးတၢ်ထူးတၢ်တီၤအါအါဂီၢ်ဂီၢ်တရၢၢ်န့ၣ်နီၤ, ပာ်လီၤသးလၢကျၢခီလၢပံကျၢၤ ကူၣ်ဘၣ်ကူၣ်သ့တရၢၢ်န့ၣ်ဒု ဟဲဝဲတ့ၢ်လီၤဖးကိၣ်မံၣ်ဒီး တဲဝဲဒၣ်ဖးကိၣ်မံၣ်အတၢ်အဲၣ်တီမုၣ်ပှၤမံၤမုၣ်န့ၣ် ဟဲဝဲတ့ၢ်လီၤဝးဂီၤကျီနီၤ. ဘျီန့ၣ်ဖးကိၣ်မံၣ်န့ၣ် တဲဘၣ်ပှၤမံၤမုၣ်န့ၣ် ဒ့မုၣ်ဧၢ, အဝဲဒု ပကဘၣ်မၤလီၤ, ပကဘၣ်မၤလီၤ, ပကဘၣ်မၤသံလီၤပှၤတဒူၣ်အံၤ, ပကဘၣ်မၤသံခဲလၢာ်, ပျဲပူၤနီတဂၤတဂ့ၤ. စးထီၣ်ဖဲန့ၣ်ဘျီန့ၣ်နီၤ ပှၤဖးကိၣ်မံၣ်ဝၢ်လီၤကျီလီၤနၤ, ဝၢ်လီၤကျီဖးသးမံဒုလၢတၢ်ကပၤန့ၣ် ကိးပသူညါ မၤပျဲဖိကျီမ့ၢ်နီၤ ပျဲဖိ, ယငါသုဒီးကျိၣ်ဒီးစ့, ယဟ့ၣ်လီၤဒီးသုကျိၣ်ဒီးစ့ဒီဒူၣ်ဒီထၢလံ, အဃိန့ၣ်ဒုသုကဘၣ်မၤဒံးအသံ ဖးကိၣ်မံၣ်ကျီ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  ပှၤမံၤမုၣ်ဖိကျီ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  နကနၣ်မး တဲဝဲဒၣ် ဖးသးမံအပှၤန့ၣ်န့ၣ် သံတဂၤ, ရ့းလီၤထၢသံတဂၤ. ဖးကိၣ်မံၣ်ကျီဒီးဖဲန့ၣ် ကျီဒီးပှၤမံၤမုၣ်ဖိန့ၣ် ကျီနၤ ခံဂၤန့ၣ် ကျီဒီး ဖးသးမံအဖှဲးတဖှဲးန့ၣ် ကျီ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 လီၤန့ၣ် ဖးသးမံဖှဲးန့ၣ် လီၤတီၢ်ဒီးတဂၤ သံဒီးတဂၤ ပှၤယံာ်ထီၣ်ယံာ်ထီၣ်န့ၣ် အိၣ်တ့ၢ်က့ၤတဂၤလီၤ တဘျီန့ၣ်. ပှၤဖးသးမံဒုတဘျီန့ၣ် ကၢထီၣ်ခံလၢကစံၣ်လီၤနၤ. ဖးကိၣ်မံၣ်တဲဘၣ်ဝဲဒၣ်အဒ့မုၣ် အတၢ်အဲၣ်တီမုၣ်ပှၤမံၤမုၣ်ဖိန့ၣ် ဒ့မုၣ်, လဲၤဖီၣ်တံၢ်ပှၤတဂၤန့ၣ်, လဲၤလူၤဖီၣ်တံၢ်အီၤ, ကျီတိၢ်ဝဲစုအခီၣ်န့ၣ်, ကျီတိၢ်ဝဲဆိအခီၣ်န့ၣ်. ဖဲန့ၣ်တုၤမ့ၢ်လၢဖးကိၣ်မံၣ်တဲဘၣ်တၢ်အဲၣ်တီမုၣ်လီၤန့ၣ် ပှၤမံၤမုၣ်ဖိတဂၤနာ်က့ဒု ပှၤ စံၣ်ဃီၤညါတူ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  ထုးဒီးဒီတဘ့ၣ်ကျီညါဝဲဒၣ်ဖးသးမံအခီၣ်ဒ့န့ၣ် တိၢ်တခီတဲဝဲ. ဖးသးမံဒုဟီၣ်ကိးပသူညါ အ့ မၤပ့ၢ်လိာ်ဘၣ် ဟီၣ်ကိးပသူနီၤ. ဟီၣ်ကိးပသူဖဲဘျီန့ၣ် ဖးကိၣ်မံၣ်န့ၣ်ဒု ဒုးဝဲဒၣ်ဒီးဖးသးမံအပှၤတဂၤန့ၣ်နီၤ. ဖးသးမံအပှၤနွံဂၤဃီန့ၣ်သံလၢာ်တဲဝဲ. တဘျီန့ၣ်ဖးကိၣ်မံၣ်ဟဲဃီၤဒီးဖးသးမံအိၣ်န့ၣ် ဟဲဃီၤညါရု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  ဖီၣ်ဃီၤဒၣ်ဖးသးမံအကိာ်ဘိဘၣ်ဘၣ်န့ၣ် ဖးကိၣ်မံၣ်တဲဝဲဒၣ် ဖးသးမံ တဘျီယၤဒု တမ့ၢ်လၢ ယကမၤမူနၤဒု တမ့ၢ်လၢယကမၤမူနၤလၢၤဘၣ်, ယကမၤသံနၤလီၤမး. အဃိန့ၣ်ဒု တဘျီညါန့ၣ် တၢ်အိၣ်မူဒီးနကစၢ်ဒု နဆၢတဲာ်လီၤနသးဘၣ်လီၤ. ဖးကိၣ်မံၣ်ကိးဃီၤညါဝဲဒၣ်ဖးသးမံအကိာ်ဘိန့ၣ် ဖျါကနၤ, လီၤဖးသးမံရ့းလီၤဝဲထၢန့ၣ် ဖးသးမံသံဝဲန့ၣ်. ဖဲလီၤဒူဖိသဝီဖိသ့ၣ်တဖၣ်န့ၣ် ဒုသူၣ်ခုသးခု တဂၤဒီးတဂၤန့ၣ်နီၤ သူၣ်ခုသးခုညါ ဖဲန့ၣ် ဖးကိၣ်မံၣ်န့ၣ်ဒီး ပှၤမံၤမုၣ်ဖိန့ၣ် ခံဂၤန့ၣ်နီၤ တဲသကိးတၢ်နၤ, တဲသကိးတၢ်တကၠိဖိနီၤ နကနၣ်ဘၣ်လၢတၢ်ကပၤန့ၣ် လၢသဝီကပၤန့ၣ်နီၤ ပှၤတၢ်သီၣ်ကျိကျိကျါကျါ ကျ့ကျ့ကျိကျိကျါကျါဒီးလံနၤ, တၢ်သီၣ်ကျ့ကျ့ကျိကျိကျါကျါန့ၣ် ဖးကိၣ်မံၣ်ဒွးလံ တမ့ၢ်တၢ်ဂၢၢ်တၢ်ဂၤဘၣ်, ကမ့ၢ်ဒၣ်ပှၤမံၤတဒူၣ်ဃီလၢဟဲဒုး ဟဲမၤသံဟဲအီၣ်ဝဲဒၣ်ယပၢ်လၢမုၢ်နၤခီတဒူၣ်န့ၣ်လီၤ. နကွၢ်မး တကၠိဖိန့ၣ် ဟဲစံၣ်လီၤညါလၢသဝီပူၤန့ၣ်ဒု ပှၤ ဘ့ၣ်ဆူးဘ့ၣ်ဆ့ ဟဲလီၤပ့ၤဘၢ ပြံးခိၣ်ပြံးခံလီၤ ပြံးဘၢလီၤဝဲဒၣ် တၢ်ဖိတၢ်လံၤတစဲးတမှဲလီၤတဲဝဲ ပှၤရၢန့ၣ် ဟဲစံၣ်လီၤညါဒီဖှဲးန့ၣ် ဟဲစံၣ်လီၤ တုၤမ့ၢ်လၢဟဲစံၣ်လီၤလၢသဝီဘျီန့ၣ် တဲဝဲဒၣ်လၢတၢ်လီၢ်ခံန့ၣ်နီၤ ဖုသးပှၢ်သၢဂၤဟဲလီၤ. ပှၤမံၤဖးဒိၣ်အခိၣ်သၢဂၤန့ၣ် ဟဲလီၤညါထုးလုာ် ထုးလုာ်ဟဲလီၤညါရုရုနီၤ. ဖဲန့ၣ်ဆၢကတီၢ်ဘျီန့ၣ် ဖးကိၣ်မံၣ်န့ၣ်ဒုနီၤ ကိးပသူထီၣ်လၢအကလုၢ်ဖးဒိၣ်န့ၣ် တဲဘၣ်ပှၤဒူဖိသဝီဖိန့ၣ်နီၤ ပ့ၤဝဲသုတြဲၤ ပ့ၤဝဲသုဖီ လၢသုတြဲၤခိၣ်ထီန့ၣ် ခီလီၤဒီးဃဲဂၤဘ့ၣ်ဂၤဘ့ၣ် ခီလီၤဒီးကျိဒီးဝၣ်န့ၣ် တဘျီဒီးပှၤဒူဖိသဝီဖိသ့ၣ်တဖၣ်န့ၣ် ထုးထီၣ်ကျိထုးထီၣ်ဝၣ် ခီလီၤဃဲဒီး ခီလီၤဒီပ့ၤဝဲတြဲၤပ့ၤဝဲဖီနၤ. တဘျီန့ၣ် ဖုသးပှၢ်လၢပှၤမံၤအခိၣ်ဖးဒိၣ်ခံဂၤသၢဂၤန့ၣ် ဟဲလီၤလီၤန့ၣ် တဲဝဲဒၣ်ဒ်လဲၣ်န့ၣ် တဲဝဲဒၣ်ဖးကိၣ်မံၣ်န့ၣ် မ့ၢ်ဘၣ်ဃးလၢနၤဒုန့ၣ် တနံၤညါဒုန့ၣ် ဖးကိၣ်မံၣ် ဖးကိၣ်မံၣ်နၤဝဲဒုတနံၤညါဒုန့ၣ် ပကအီၣ်ဝံၤနၤတကးဒံးဘၣ်န့ၣ် ပကအီၣ်ဝဲဒၣ် နဒူနသဝီဖိသ့ၣ်တဖၣ်န့ၣ် ပကအီၣ်ဝံၤခဲလၢာ်လီၤ. လၢတဲဒၣ်ယၤန့ၣ်ဝံၤန့ၣ်နီၤ ပ ပှၤပှၤမံၤအခိၣ်ဖးဒိၣ်သၢဂၤလွံၢ်ဂၤန့ၣ် ကိးပသူထီၣ်ဒံဃီန့ၣ် ပှၤမံၤလၢအဂၤရၢၢ်န့ၣ် တခွံထီၣ်လၢပှၤဟံၣ်ပူၤဃီပူၤတကလၢ်တဲဝဲ. တဘျီန့ၣ် ဖးကိၣ်မံၣ်ဒီးယါဒီးဖုသးပှၢ်သၢဂၤလွံၢ်ဂၤန့ၣ်လီၤ. ဒီးပှၤမံၤမုၣ်ရၢနာ်က့ယါဒီးဖုသးပှၢ်န့ၣ်လီၤနၤ. ကျီလံနၤတဘျီန့ၣ် ကျီဆဲး ကျီဆဲး ကျီဆဲး, ဖုသးပှၢ်သံတဂၤတဲဝဲ. ကျီကျီကျီ ဖုသးပှၢ်သၢဂၤန့ၣ် သံသၢဂၤလၢနီၤ. တုၤမ့ၢ်လၢဖုသးပှၢ်သံသၢဂၤလီၤ, သံသၢဂၤလၢဝံၤဘျီန့ၣ် ပှၤမံၤမုၣ်ဖိန့ၣ် ကိးထီၣ်လၢအကလုၢ်ဖးဒိၣ်လၢပှၤမံၤကျီန့ၣ်, သုခိၣ်သုနၢ်သုသရၣ်သမါသံခဲလၢာ်လံ. တုၤမ့ၢ်လၢပှၤမံၤမုၣ်ဖိကိးထီၣ်လၢအကလုၢ်ဖးဒိၣ်န့ၣ်လီၤန့ၣ် ဘၣ်ဃးလၢပှၤမံၤလၢအဂၤတရၢၢ်န့ၣ်နီၤ. ပှၤတဘျီန့ၣ်ဒုးပျံၤတၢ်ဖုးတၢ်နီၤ, ကွၢ်ဒၣ်ခိၣ်ဖးဒိၣ်သၢဂၤန့ၣ်သံဘျီန့ၣ်နီၤ. တၢလီၤဝ့ၢ်ဃဲၣ် တၢလီၤဝ့ၢ်ဘီ တၢလီၤ တၢလီၤဝ့ၢ်ချံၣ် တၢလီၤဝ့ၢ်ကွါ တၢလီၤဝ့ၢ်တၢ်ဖိတၢ်လံၤအတၢ်စုကဝဲၤလၢ ဟဲကၠီဝဲသ့ၣ်တဖၣ်န့ၣ်နီၤ. တၢလီၤဝဲလၢကၠီဘျီန့ၣ် ပှၤမံၤမုၣ်ဖိန့ၣ် ကိးဃီၤဝဲဒၣ်ဆူအအိၣ်န့ၣ် ဘျီန့ၣ် ပှၤမံၤတဒူၣ်န့ၣ်လီၤ အဂုၤအဂၤဒူၣ်န့ၣ် ဟဲဃီၤညါပှီၤပှီၤ ဟဲဆၢထၢၣ် ဆ့ၣ်နီၤညါကစုဒုပှီၤ တဲဝဲ ဘါလီၤဝဲဒၣ်ဖးကိၣ်မံၣ်ဒီး ပှၤမံၤမုၣ်ဖိန့ၣ် ပှီၤပှီၤနီၤ. စးထီၣ်ဖဲဘျီန့ၣ် ပှၤမံၤမုၣ်ဖိန့ၣ်နီၤ လဲၤဃီၤဒၣ်လၢပှၤမံၤသးပှၢ်တဂၤလၢအခိၣ်ဖးဒိၣ်တဂၤန့ၣ်အိၣ်န့ၣ်နီၤ, ထုးထီၣ်ဝဲဒၣ်ဘၣ်ဃးလၢအဖဲသ့ၣ်တဖၣ်ဒီးအခိၣ်ကျီၤသ့ၣ်တဖၣ်, ဘၣ်ဃးလၢအတၢ်ဖိတၢ်လံၤသ့ၣ်တဖၣ်နီၤ ဟဲပာ်ထီၣ်ဝဲဒၣ်လၢဖးကိၣ်မံၣ်အလိၤ တဲဝဲတဘျီန့ၣ်. တုၤမ့ၢ်လၢပှၤမံၤမုၣ်ဖိန့ၣ်နီၤ ဟဲက့ၤပာ်ထီၣ်တၢ်ဖိတၢ်လံၤ ဘၣ်ဃးလၢပှၤမံၤအခိၣ်ဖးဒိၣ်သ့ၣ်တဖၣ်န့ၣ် အတၢ်ဖိတၢ်လံၤလၢ ဖးကိၣ်မံၣ်အလိၤဘျီန့ၣ်နီၤ, စးထီၣ်ဖဲန့ၣ်ဒုး ပှၤမံၤသ့ၣ်တဖၣ်န့ၣ်နီၤ ပျံၤတၢ်ဖုးတၢ်ဘူၣ်ထီၣ်ဘါထီၣ်ဝဲဒၣ်ဖးကိၣ်မံၣ်ကိးဒံနီၢ်ဂၤဒဲးပြးနီၤ. စးထီၣ်ဖဲလီၤန့ၣ်နီၤ ပှၤမံၤမုၣ်ဖိန့ၣ် က့ၤကိးဝဲဒၣ် ဘၣ်ဃးလၢ တဲဝဲဒၣ်ဖးကိၣ်မံၣ်န့ၣ်လၢပှၢ်ဖးယီၤပူၤဒီး ပှၤမံၤသ့ၣ်တဖၣ်ဒီးအခ့အပှၤသ့ၣ်တဖၣ်န့ၣ်လီၤ. စးထီၣ်ဖဲလီၤဒီး ပှၤမံၤတဒူၣ်န့ၣ်နီၤ အီၣ်ပှၤကူပှၤကညီတဘူၣ်နီတဂၤလၢၤဘၣ်. အီၣ်တၢ်သံသိတၢ်ဂၢၢ်တၢ်ဂၤန့ၣ် တအီၣ်ကြီကြီလၢၤဝဲဘၣ်. တုၤမ့ၢ်လၢဖးကိၣ်မံၣ်ကဲဘၣ်ပှၤမံၤအခိၣ်ဖဲန့ၣ်ဘျီန့ၣ်နီၤ, ဖးကိၣ်မံၣ်န့ၣ် ဖီဒုးအီၣ်မ့ၤ ဖီဒုးအီၣ်ထံ တဘျီန့ၣ် ဖဲးဃုာ်ဖဲးသံၣ်အီၣ်ဂ့ၤတၢ်အီၣ်တၢ်အီလၢဘၣ်လီၢ်ဘၣ်စးနီၤ. စးထီၣ်ဖဲလီၤန့ၣ် ဖးကိၣ်မံၣ်န့ၣ် တ့သးဖျီသးဝဲဒၣ်ဒီးပှၤမံၤမုၣ်ဖိတဂၤန့ၣ်လီၤ. ဒီးမ့ၢ်ဘၣ်တဲလၢလီၢ်ခံကတၢၢ်လၢအဖုၣ်န့ၣ်နီၤ ဖးကိၣ်မံၣ်န့ၣ်ဒုးထီၣ်ဖိထီၣ်မါ ထီၣ်ဖိထီၣ်လံၤ အိၣ်မုာ်ဆိးပၢၢ်နီၤ, ဟဲက့ၤအိၣ်ဘၣ်လၢဒူပူၤသဝီပူၤတဘျီဘျီ လဲၤအိၣ်လၢပှၤမံၤသ့ၣ်တဖၣ်အသိးအကျါတဘျီဘျီလၢလီၢ်ခံဘျီန့ၣ် မ့ၢ်ဘၣ်တဲန့ၣ် ဖးကိၣ်မံၣ်န့ၣ် ဟဲကိးက့ၤဒၣ်ပှၤမံၤသ့ၣ်တဖၣ်န့ၣ်ဆူ ပှၤကူပှၤကညီအကျါဘျီဒီး မ့ၢ်ဘၣ်တဲ ပှၤမံၤသ့ၣ်တဖၣ်န့ၣ် ကူထီၣ်ကၤထီၣ်က့ၤပှၤကူပှၤကညီကူကၤဒီး မ့ၢ်တဲထီၣ်ဖိထီၣ်လံၤက့ၤတဆီတဆီဘျီန့ၣ်နီၤ, မ့ၢ်ဘၣ်တဲထီၣ်ဖိထီၣ်လံၤအိၣ်မုာ်ဆိးပၢၢ်ဒီး မ့ၢ်ဘၣ်တဲ အိၣ်မုာ်အိၣ်ပၢၢ်ဘၣ်က့ၤဘျီဒီး တၢ်လၢပျၢၤတယုၢ်န့ၣ် ကတၢၢ်ဝဲဒၣ်ဖဲလီၤ. ဒီးဒီပုၢ်ဒီဝဲၢ်ဧၢနီၤ, ဘၣ်ဃးလၢတၢ်တဲတၢ်လၢပျၢၤဒုး အိၣ်ဒီဒူၣ်ဒီထၢလီၤနီၤ. သုအဲၣ်ဒိးကနၣ်ကလုာ်ဒ်လဲၣ်တကလုာ်လဲၣ်, အမျိုးစားဒ်လဲၣ်တမျိုးစားလဲၣ်နီၤ. အဃိန့ၣ် comment လီၤ ဒီပုၢ်ဒီဝဲၢ်သ့ၣ် comment လီၤဒူဒူဃီ လိာ်သးဆံးဘၣ်. ဒီးသုတံၤဖိသုသကိးဖိလၢကနၣ်တၢ်လၢပျၢၤမ့ၢ်မုာ်သ့ၣ်တဖၣ်န့ၣ် သုဆှၢန့ၢ်ဘၣ်ဆူသုတံၤဖိသုသကိးဖိန့ၣ် တဘၣ်တိၤအနၣ်ရံၣ်နီၤ. အဃိန့ၣ်န့ၣ် တၢ်လၢပျၢၤလၢသုအဲၣ်ဒိးကနၣ်ဒ်လဲၣ်တကလုာ်လဲၣ်န့ၣ် တဲလီၤ comment လီၤ. အဃိန့ၣ်န့ၣ် ဖဲယတဲယသု သ့အလီၢ်တကးဒံးဘၣ် ဖဲဘၣ်ဃးလၢဖုသးပှၢ်လၢတဲယၤတၢ်လၢပျၢၤသ့ၣ်တဖၣ်န့ၣ်နီၤ, ဖဲတသ့ဖဲအသ့န့ၣ် ယကဂုာ်ကျဲးစၢးဒီးယကဃုန့ၢ်သုဒီးယကတဲန့ၢ်က့ၤသုလၢအဂ့ၤကတၢၢ်န့ၣ်လီၤ. ဒီးယအဲၣ်ဒိးစံးဘျုးစံးဖှိၣ်ဘၣ်က့ၤနီၢ်ကၠီဒ့မုၣ်ဒ့ခွါမုၣ်အဖါတံၢ်လၢကနၣ်ယတၢ်လၢပျၢၤသ့ၣ်တဖၣ်ကိးဒ်နီၢ်ဂၤဒဲးနီၤ. မ်သုကအိၣ်ဆူၣ်အိၣ်ချ့ မၤန့ၢ်အီၣ်ကဲပှဲၤဂံၢ်ပှဲၤဘါ နဒုၣ်နဒါတၢ်သုဝဲကိးဒ်နီၢ်ဂၤဒဲးတက့ၢ်နီၤ. တၢ်ဘျုးတၢ်ဖှိၣ်ဖးဒိၣ်န့ၣ်လီၤ.